Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် တၢ်လဲၤကျဲ, အကူာ်န့ၣ် 42 ကူာ်, အဃိန့ၣ်ဒီး မ့ၢ်ဘၣ်ဃးလၢတၢ်အကူာ်42 ကူာ်အံၤန့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်လၢဂၤဒီး ပကတဲအီၤလၢပူဖိမ့ၢ်ကတၢၢ်မး, ဒီးပကလဲၤညီလၢဖးဘံၣ်ခိၣ်တၢ်အကူာ်42 ကူာ်အဂ့ၢ်အကျိၤန့ၣ်လီၤ. ပှၤတဘျီန့ၣ် နဖးဘံၣ်ခိၣ်တဂၤ ဒီးဖးလံကျိတဂၤ, ဒီးမိၤဆိဖးဒိၣ်ဖးတကံၤတဂၤ, တဘျီန့ၣ်ဒီးဖုဖးဒိၣ်တဂၤ, အသုသ့ၣ်လွံၢ်ဂၤန့ၣ် ဟဲက့ၤနၤ ဟဲက့ၤ, ဟဲက့ၤဟဲက့ၤဝဲန့ၣ်လၢကျဲခါန့ၣ်တဲတသ့လၢၤဘၣ်, ဟဲက့ၤခးအီၤဝဲထိၣ်ဂံၢ်ဆီမံၤလံာ်လူၤနိဃဲယုၢ်ဖိဃဲဖိ, အသုသ့ၣ်န့ၣ်ဟဲက့ၤလၢကျဲခါန့ၣ် နတၢ်တဲဝဲလၢထံၣ်ဝဲတၢ်ဖိလံၤဖိဃၢ်, ဆၣ်ဖိကီၢ်ဖိလၢအဒိၣ် ဒ်သိးလၢတၢ်ဟိတၢ်ဃီသ့ၣ် အသုသ့ၣ်တခါဘၣ်, ဟဲက့ၤခးအီၤဒီးတၢ်ဖိလံၤဖိဃၢ်လၢအဆံးဒုးကလီၤ, ပှၤဒီးဟဲက့ၤဝဲဘူးကတုၤတဘျီန့ၣ် တၢ်ချၢဃံဒုး နကွၢ်ဒီးဂ့ၤတၢ်တဲဝဲ, တဂၤတပုၢ်, ဒီးတုၤလၢဟဲက့ၤဝဲတုၤလၢ ဖးလံကျိတဝီတဘျီန့ၣ်, ပှၤဒ်သိးလၢဖုဖးဒိၣ်န့ၣ် က့ၤထီၣ်ဝဲတၢ်အုးလၢအဟံၣ်ပူၤထံၣ်န့ၣ် ပှၤတၢ်ဟူးတၢ်ပလီၢ်ဘၣ်ပှၤဒူဖိပှၤတဝီဖိ ပှၤလဲၤအိၣ်ဝဲလၢအဒၢးဒီဖှဲးတၢ်တဲဝဲ, လဲၤန့ၢ်အီၤဝဲကသူဂၤပၢၤဂၤပၢၤန့ၣ် ဘျီန့ၣ်ဒီး မ့မ့ၢ်လၢဖးဘံၣ်ခိၣ်န့ၣ် တၢ်တဲအီၤကဲ တၢ်တဲအီၤဖါတံၢ်ဧၢ ဖုဧၢ ပျဲၢ်ဖုဒ့, ဒီးတမံၤဂ့ၤတမံၤဂ့ၤ ကၠီဒုးကက့ၤထီၣ်လၢကၠီဒူကၠီသဝီတစဲးဖိနီၤ, ကက့ၤကတဲာ်ကတီၤနီၤထၢၣ်ဖိမိၢ်ဖိတဖျၢၣ်ခံဖျၢၣ် ကလီၤမၢ်နီၤတၢ်သၢသီဧါဖဲန့ၣ်, ဒီးမ့ၢ်ဝံၤဒီး ကၠီဒီးကဟဲလီၤလၢနစုအိၣ် ဟဲလီၤမ့ၢ်ဝံၤဒ်ပဘျိးလီၤ. တဘျီန့ၣ်ဒီး မိၤဆိဖးဒိၣ်ဖးဘံၣ်ခိၣ်န့ၣ် အဝဲက့ၤဝဲလၢအဟံၣ်အဃီန့ၣ်, အဝဲက့ၤတုၤလၢအဟံၣ်အဃီတဘျီန့ၣ် ဒ်သိးလၢတၢ်ဖံးတၢ်ညၣ်ဃ့ထိၣ်မံၤညၣ်ဆီမံၤညၣ်လံာ်လူၤနိဃဲယုၢ်ဖိဃဲဖိလၢဟဲက့ၤကၠီၣ်ဝဲတရၢန့ၣ်, အဝဲန့ၣ်တၢ်ပာ်ဃာ်ဝဲလၢအဒၢးတနီၤ, အဝဲလဲၤဝဲလၢဖးချိၣ်န့ၣ် လဲၤဒ်နီၤဒ်ကိး ဝ့ၢ်ခွါ, ဝ့ၢ်ခွါ အတၢ်အိၣ်လၢတဝီ, အတၢ်အိၣ်လၢ အဝဲဖးချိၣ်အမါနၤ, ဒီးတၢ်တဲအီၤဒီးမတဂၤလီၤ, ဖးဘံၣ်ခိၣ်ဟဲက့ၤတုၤလံ, ဒီး ယတကိးခွါဖးချိၣ်တအိၣ်ဧါ, ဖးချိၣ်တအိၣ်ဘၣ် တၢ်တဲအီၤကၠီ, အဝဲလဲၤလၢတဝီသးပှၢ်ဒၢး, တဝီသးပှၢ်ဟဲကိးတုၤဒီး နတၢ်နဟဲပာ်အၢထီၣ်ယံၤလီၤ, ဒီးကၠီနဟးနဟဲက့ၤတၢ်အုးလံမးနတၢ်အံၤ အဝဲလဲၤထီၣ်လၢဒၢးပူၤန့ၣ်, မ့မ့ၢ်လၢဖးချိၣ်မိၢ်ပၢ်ဒုးကစၢ်ညါပှၢ်ထီၣ်လံ, ဖးဘံၣ်ခိၣ်န့ၣ် လဲၤဟ့ၣ်ဒုးအီၣ်ဒုးအီတၢ်ဖံးတၢ်ညၣ်ဃ့န့ၣ်, နသးခုဝဲဒိၣ်ကတၢၢ်, တဘျီန့ၣ်, ဖးဘံၣ်ခိၣ်ဒီးတၢ်တဲအီၤကဲ ဒီးဒ့မုၣ်, ဒီးဖိဒိၣ်ကၢ်လံၤသ့ၣ် ဒီးဖါတံၢ်မုၢ်ဂၤ, ဒီးယကလဲၤလၢတဝီသးပှၢ်အိၣ်တစဲးဖိနီၤ တဘျီန့ၣ်အဝဲလဲၤဝဲလၢတဝီသးပှၢ်န့ၣ် ပှၤတဝီသးပှၢ်ဖဲန့ၣ်တဂၤန့ၣ် ပှၤတဂၤန့ၣ်ဒုးပှၤညါအိၣ်ထီၣ်ဖးဒိၣ်လံ, ဒီးဒ်သိးလၢတဝီတဖျၢၣ်အပူၤန့ၣ်, ဒ်သိးလၢဖးချိၣ်န့ၣ်န့ၣ် ပှၤပာ်အီၤလၢတဝီသးပှၢ်တဂၤက့ၤလီၤ. တၢ်မ့ၢ်သးအကစၢ်ဃီဒီး ကဲတဝီသးပှၢ်တမုာ်ဘၣ်, ဘၣ်သးအိၣ်ဒံးအကစၢ်လုၢ်ကစၢ်ကလီလီၤ. တၢ်မ့ၢ်သးဒီးပှၤဖိဒံဖိသၣ် အဒံၣ်ဖိဖိလံၤမ့ၢ်ဂ့ၤန့ၣ် ဒီးပှၤဒူဖိပှၤတဝီဖိန့ၣ်, အလၢပှၤပာ်အီၤလၢတဝီသးပှၢ်ကိးဂၤက့ၤလီၤ. ဒီးပှၤလဲၤတုၤလၢ တဝီသးပှၢ်ဒၢးန့ၣ်, အကွၢ်ဒီးပှၤဆ့ၣ်နီၤတဲသကိးတၢ်လၢဒၢးပူၤန့ၣ် သီမၤနံၤနူနူ တဘျီန့ၣ်ဖးဘံၣ်ခိၣ်လဲၤကိး, ဝဲခွါ, တဝီသးပှၢ် မတၤတဂၤလီၤ. ပှၤလဲၤကွၢ်ဒံး ဖးဘံၣ်ခိၣ်ဟဲက့ၤပာ်အၢထီၣ်လံမး, တၢ်တိလီၤသးန့ၣ် တဲသကိးတၢ်ဖဲန့ၣ် သူၣ်ခုသးခု, နတဘျီန့ၣ်ဒီး တဝီသးပှၢ်တၢ်ဒီး, နဖိဒိၣ်အံၤဒုဒီး, နကပျီဒၣ်ဟုၣ်ပှၤလၢမးနီၤ, တၢ်ဒီးပှၤတဘျီညါဒုး, ဘၣ်ပျီညါယဲၢ် ပှၤဒီးတံၤဧၢ အံၤဒီးနသူၣ်ပှၢ်သးပှၢ်ထီၣ်လံဒီးနဲ, ဒီးမၢကွၢ် ယတကိးခွါဖးချိၣ်ထီၣ်ကွၢ်လၢတဝီသးပှၢ်ဒီးနလီၤထံး တၢ်န့ၣ်, ယကွၢ်ဒ်န့ၣ်, စိာ်ဒၣ်လဲၣ်, တၢ်တဲခွါ ထီၣ်သဝီသးပှၢ်မုာ်ဘၣ်ယဲၢ် နတဲသကိးတၢ်န့ၣ်ပှဲၤ, ဒီးတၢ်အဲၣ်တၢ်ကွံတၢ်နံၤကမှံပူၤန့ၣ်, ဒီးတဲသကိးတၢ်ဖဲန့ၣ် ပှၤတုၤလၢမုၢ်ဃ့မုၢ်ဟါလီၤဘျီန့ၣ်, ဒ်သိးလၢဖးဘံၣ်ခိၣ်န့ၣ် လဲၤဒုးအီၣ်ဝဲတဝီသးပှၢ်သ့ၣ်တၢ်ဖံးတၢ်ညၣ်နီၤ ဘၣ်တကပၤခံကပၤ, ပှၤဒူဖိတဝီဖိလၢအတၢ်မုာ်ဒီးန့ၣ် အဝဲလဲၤဒုးအီၣ်ဝဲ တဂၤတပၤတဂၤတပၤ ဘၣ်ဆၣ်နာ်က့ဒီး ကဒုးအီၣ်မးလၢပှၤဟံၣ်ကိးဖျၢၣ်ဒဲးဒုး ဒုးအီၤဝဲတသ့က့ဘၣ်, အတၢ်တအိၣ်က့ဘၣ်, တၢ်ဟဲက့ၤဝံတၢ်န့ၣ်တၢ်, ဟဲက့ၤဝံဝဲလၢချၢဃံတဒုက့လီၤဒီး တဝီဒီးဖးဒိၣ်ဖိညါန့ၣ် ဝံၤန့ၣ် ပှၤနၤဖးဘံၣ်ခိၣ်န့ၣ် ဟဲက့ၤအိၣ်ဘှံးအိၣ်သါဖဲန့ၣ်ထီၣ်ဘးခံသီ, ခံသီန့ၣ် အဝဲကတဲာ်ကတီၤဒီးဝဲဃၣ်ဖးဒိၣ်လၢချၢဃံဖဲန့ၣ်တဃၣ်, ဃၣ်ပူၤန့ၣ်တဲတသ့လၢၤဘၣ်. အဝဲန့ၣ်ကတဲာ်ကတီၤဒီးဝဲသ့ၣ်ဂံၢ်ဝၣ်ကဲ, ကသံၣ်ကသီတၢ်ကူတၢ်ကၤ, တၢ်လၢအလိၣ်ကၠီၣ်ဝဲတရၢန့ၣ်သု. အန့ၣ်ဖးဘံၣ်ခိၣ်န့ၣ် တၢ်ကတီၤဒီးဝဲဒၣ်ဃၣ်ဖးဒိၣ်လၢချၢဃံဝံၤန့ၣ်, လဲၤတဲဝဲအတကိးခွါနၤဧၢ, ကဲ တၢ်တဲအီၤခွါဧၢ, အအံၤန့ၣ် ပကပျီဒူပျီတဝီလီၤ. မ့မ့ၢ်လၢယၤဖးလံကျိ ဒီးဖးတံၢ်ဖုဖးဒိၣ်န့ၣ် ပကလဲၤအိၣ်လၢတဝီဒ်နလဲၤဘၣ်တဘျီလံ. တၢ်မ့ၢ်လိၣ်တမံၤဂ့ၤတမံၤဂ့ၤဒီး ပခွဲးတံၢ်လိာ်သးသ့လီၤ. ပမ့ၢ်ချုးမ့ၢ်ဒါဒီး ဒီးဟဲအိၣ်ကိးလိာ်သးသ့လီၤ. အအံၤဒီးမ့ၢ်ဘၣ်ဃးလၢယထိၣ်ဖိဆီဖိ ယဒၢလီၢ်သ့ၣ်န့ၣ်, ဒီးယကွၢ်ဒ်ဒီးနပုၢ်သ့ၣ်န့ၣ် အနီၢ်ဖးဒိၣ်တဂၤခံဂၤလံ တၢ်တဲအီၤဒီးခွါ တဘၣ်သးဃိလီၤဘၣ်. နပုၢ်တရၢန့ၣ် လဲၤအိၣ်ဝဲမ့ၢ်မုာ်ဒီး လဲၤအိၣ်ဒၣ်ဝဲခီ ထိၣ်ဖိဆီဖိတရၢန့ၣ် သုမၤသုအီၣ်က့ၤန့ၣ်, ဒ်သိးလၢဟုဘ့ၣ်ဟုသးလၢဒၢးပူၤန့ၣ်အိၣ်ဒံး. ပှၤတုၤလၢတဲကျဲလီၤဝဲသးဃဲဃဲဝံၤန့ၣ်, မုၢ်ဟါလီၤတုၤန့ၣ် တချုးလၢဂီၤဒံးဘၣ်န့ၣ်, အဖးချိၣ်န့ၣ် အဝဲဟဲအိၣ်ကိးဝဲဒၣ်ဖးလံ, ဟဲအိၣ်ကိးဝဲဒၣ်ဖးဘံၣ်ခိၣ်နၤဧၢ, ဟဲအိၣ်ကိးဝဲဖးဘံၣ်ခိၣ်န့ၣ် ဟဲကၠီၣ်ဒၣ်ဂံၢ်တၢ်အူတဘိန့ၣ်, ဟဲကၠီၣ်ဒၣ်ဂံၢ်တၢ်အူတဘိန့ၣ် ဘိးဘၢဝဲကၢ်နၤလီၤ. တုၤဘျီန့ၣ် တဲသကိးတၢ်ဒီးဖးဘံၣ်ခိၣ်ယၤခီယၤခီတဲအီၤ, အအံၤန့ၣ် တၢ်တဲခွါဧၢ, နဘၣ်ဃးလၢယဲဒၣ်ဒုး မ့မ့ၢ်လၢတၢ်အူတၢ်ပီဘၣ်ဃးလၢတၢ်ကသွံကဖးတကပၤဒီး ယကစၢ်ဂီၢ်ဒုး နတဂၤဒုးလၢပှဲၤလီၤ. အဃိန့ၣ်ဒီးဘၣ်ဆၣ်သနာ်က့န့ၣ် ယကွၢ်လၢယပုၢ်ဒ့ လၢယတကိးခွါဖးလံကျိန့ၣ် မၤသးပှၢ်ပှၢ်န့ၣ်န့ၣ်, အတၢ်ဂုာ်ကျဲးစၢးအိၣ် အဃိန့ၣ် ယသူၣ်အိၣ်သးအိၣ်ဟ့ၣ်အီၤ အဝဲဂံၢ်တၢ်အူတဘိအံၤ, ဂံၢ်တၢ်အူတဘိအံၤဒီး မ့ၢ်ဘၣ်ဃးလၢတၢ်ဝံတၢ်နါတဲပြဲၢ်ပီတဃာ်ဒုး နဖျ့မ့ၢ်ဘၣ်တထံၣ်ထံၣ်ဒုး စံၣ်ကီးပသူယံၤလီၤ. သဟီၣ်ဒုးဖးဆူညါ, အဃိန့ၣ်န့ၣ် ယဘၣ်သးဟ့ၣ်အီၤ ဒီးအအံၤဒီးယကဟ့ၣ်လၢနစုပူၤ, ယကဟ့ၣ်လၢနစုပူၤ နကွၢ်တၢ်အိၣ်သးမ့ၢ်ဘၣ်ဂီၢ်ဒီး နမ့ၢ်ဘၣ်သးဟ့ၣ်အီၤဒီးဟ့ၣ်အီၤ. တဘျီန့ၣ် အဝဲဟ့ၣ်လီၤဝဲဖးဘံၣ်ခိၣ်န့ၣ် ဖးဘံၣ်ခိၣ်တဲအီၤအံၤန့ၣ် တၢ်တဲအီၤခွါဧၢ, လၢဂီၤဒီးဟဲလၢယအိၣ်, ဟဲမၤဒီးဖိဆံၣ်တယီၤ ဒီးပဘၣ်ပုၢ်လီၤသးခိၣ်သးဃံ နဝဲအိၣ်ဝဲတုၤလၢမုၢ်ဂီၤန့ၣ် မ့ၢ်တဲလၢဖုၣ်န့ၣ်, တုၤလၢမုၢ်ဂီၤတဘျီန့ၣ်, ဖးချိၣ်န့ၣ် ဟဲကၠီၣ်ဝဲဒီးဖိဆံၣ်တယီၤန့ၣ်, နတဘျီန့ၣ် ဟဲကလီၤလီၤက့ၤဒၣ်ဖးဘံၣ်ခိၣ် ဘၣ်မနုၤဃိလဲၣ် ဖးဘံၣ်ခိၣ်န့ၣ် တၢ်ညါပှၢ်န့ၣ်တစဲးဖိ, တစဲးဖိဘၣ်ဖးဒိၣ်ဖိညါ, အဃိန့ၣ် ပာ်ဝဲဒ်သိးဒီးမိၢ်ပၢ်တဂၤက့ၤလီၤ ဖးချိၣ်န့ၣ်, ပာ်ကဲလီၤသးဒ်သိးဒီပုၢ်ဒီဝဲၢ်, ပှၤကညီလၢညါပှၢ်န့ၣ် အဝဲကလီၤလီၤဝဲမးနီၤ. အဃိန့ၣ် အဝဲကလီၤလီၤဝဲဖးဘံၣ်ခိၣ်ဝံၤန့ၣ် ဖးဘံၣ်ခိၣ်တၢ်ပုၢ်န့ၢ်အခိၣ်ဒီးဖိဆံၣ်တယီၤဝံၤန့ၣ် နၢ်ပုၢ်ယၤပုၢ်လီၤဝဲသးခိၣ်ဝံၤန့ၣ်, ပှၤတီၢ်ပြါလီၤသးဒီး ဖးဘံၣ်ခိၣ်န့ၣ် ဝံထီၣ်ဝဲကုဖးဒိၣ်ဃာ်ဖးဒိၣ်လၢချၢဃံတကု ကၠီထီၣ်ကျိလၢကံဒ့လိတခိၣ်ဒီး အဝဲန့ၣ်လဲၤတဲကျဲဝဲတဝီသးပှၢ်တဘျီဖိဝံၤဒီး ဖးပျဲၢ်ထွဲဒီးခီဒီးလွဲဝဲဒၣ်လွဲ လွဲလွဲလွဲန့ၣ် မုၢ်ဟဲထီၣ်တုၤန့ၣ်, အဝဲလွဲဝဲတုၤလၢဖးလံကျိဒီး လၢဖုဖးဒိၣ်ဒီးန့ၣ် အလၢန့ၣ် ပှၤကတဲာ်ကတီၤသးဝံၤ ပှၤခီလီၤအါအါ, ပှၤတၢ်တီကၠီ, ဟ့, နၤတဂၤနၤဒိၣ်မ့ၢ်ဒ်ပှၤမုၢ်ပှၢ်ဒံး, နကဘှၢအံၤတထံၣ်န့ၣ် လၢယဘၣ်သးထံၣ်ယနီထံဒုတကဲလံဒီးတၢ်တဲအီၤ နဲနထုးစက့ယံာ်ဒ်လဲၣ်, ဖးဘံၣ်ခိၣ်လဲၤထီၣ်ဖးဘံၣ်ခိၣ်ယါယမါခိၣ်သးခံကျး, တၢ်တဲအီၤတၢ်ပျုၢ်, တၢ်တဲနတဲမတၤဒုန့ၣ်လဲၣ်, ပှၤမၤကွၢ်ဘၢဘၢက့ၤ နကလီသံကလီလဲၤဒီး နကရီရီကဒါဒါဒီး နီၢ်ထံဒုန့ၣ် အတစံၣ်ဘၣ်, ငါအိၣ်လၢဒၢးလီၤ, သုသ့ၣ်န့ၣ်, ပှဲၤဒီးတၢ်နံၤတၢ်အ့န့ၣ် နတဲသကိးတၢ်ဖဲန့ၣ်တဘျီဖိဒီး ဝံထီၣ်ကုသ့ၣ်ကလွဲလဲၣ်, တဘျီန့ၣ်လၢ အယံၤန့ၣ် ပှၤဟဲကံၤတဂၤန့ၣ်, ကၠီ, ကၠီ, အိၣ်ခိး, အိၣ်ခိးနၤ, နအိၣ်ဆိးပှၤကိးကၠီမတဂၤလဲၣ် ဖးလံကျိကွၢ်လီၤခံ, အဝဲထံၣ်ဝဲလၢတဝီသးပှၢ်ဖိမုၣ်နၤ, တၢ်တဲအီၤဒီး, ဝဲမတၤပိာ်မုၣ်တဘိအံၤဟဲမၤမနုၤဒုဖဲလဲၣ် အတၢ်ပိာ်မုၣ်န့ၣ် အဝဲဟဲကံၤန့ၣ် ကၠီဝဲမ့ၢ်ဘိၣ်ဖိတဘိ, ဟဲကံၤညါထုးထုးဘၣ်ဒီးတၢ်န့ၣ်သ့ၣ်ညါဝဲလၢဖးလံကျိန့ၣ် ကပျီဒူပျီသဝီကန့ၣ်, ဒီးတုၤလၢဟဲဝဲတုၤန့ၣ် တၢ်တဲအီၤပှၤအံၤန့ၣ် တၢ်တဲခွါကၠီဧၢ, ဟဲဒုးနၤအံၤတစိၤအံၤတဃၣ်အံၤထံၣ်ဘၣ်နၤလၢၤဘၣ်, လီၤမုၢ်လီၤဖးလီၤပျံၤလီၤပြါ, ဒီးယဟ့ၣ်ဘိၣ်နၤမ့ၢ်ဘိၣ်တဘိအံၤလဲၤအီၤလၢကျဲန့ၣ်, တၢ်တဲအီၤဘိၣ်, နဘိၣ်မ့ၢ်အီၣ်နတၢ်ဘူၣ်ဝဲလဲၣ် တၢ်တဲအီၤ, အလၢအဲၣ်ဒိး အဲၣ်ဒိးဝဲလၢတၢ်တဲအီၤခွါမုၣ်, ခွါမုၣ်လဲၤအီၣ်နတၢ်ဘူၣ်ဘၣ်, လၢန့ၣ်နအိၣ်ဒီးနဖိနဝၤဒံးဒီး, တၢ်ပိာ်မုၣ်တၢ်တဲအီၤ ယအိၣ်ဒီးယဖိယဝၤန့ၣ်သ့ၣ်ညါလံ, လၢနၤန့ၣ် တစဲးတစဲးဒံး အဃိန့ၣ် ကဲ, ကၠီတၢ်ဆံ နပှၤဟ့ၣ်လီၤဒီး, ဖးလံကျိနၤဝဲန့ၣ်ဒီး ပှၤမ့ၢ်ဘိၣ်ဝံၤကလဲၤဂီၤဖီၣ်ဟုဝဲတၢ်ပိာ်မုၣ်န့ၣ်, အဖုယဲၢ်မၤခိၣ်သးဃံကျါ, အတၢ်ထးအုကလါလီၤခံ တၢ်ဖျၢၣ်, ပှၤအိၣ်ဒီးပှၤဖိဝါလံ, နကလဲၤစံၣ်ဖီဟုလီၤနစုကြဲကြၢ်နသးယါန့ၣ်တဂ့ၤ, လီၤမဲာ်ဆါဟီၣ်ကၢ်တရၣ်, လီၤဝဲဒံး, အဖုယဲၢ်ဖဲန့ၣ် ချုးဖဲန့ၣ်တထံၣ်ခံထံၣ်နၤဧၢ တဘျီန့ၣ်, တၢ်ပိာ်မုၣ်န့ၣ်မၤတဘၣ်, တၢ်ဖးလံကျိမၤထီၣ်သးတမီၤမီၤ ဘျီဒုးနီၢ်နၤဂ့ၤပှၤဂ့ၤအဲၣ်ကဲဘၣ်, တဝီသးပှၢ်ဖိမုၣ်န့ၣ် ခံကဒၢဟါမၢ်ပိာ်, တဘျီနၤသုသ့ၣ်န့ၣ်က့ၤဝဲနၤ မ့မ့ၢ်လၢအဒၢးတဖျၢၣ်န့ၣ် ပှၤတဃိလီၤဝဲတၢ်ဘၣ်, ဟ့ၣ်လီၤဝဲပှၤဒူဖိတဝီဖိလၢပှၤလီၤနၤလီၤကျံၤလၢဘၣ်သးအိၣ်ဝဲန့ၣ်, ပှၤတဘျီန့ၣ် သုသ့ၣ်ချၢဃံန့ၣ် ဝံဝဲဖဲန့ၣ်ကုတဂၤတဒု, နမ့ၢ်လၢဖုဖးဒိၣ်ဒုးတဝံဝဲတၢ်နီတမံၤဘၣ်, တဘျီန့ၣ်န့ၣ် အသုသ့ၣ်ဖဲန့ၣ်လွံၢ်ဂၤန့ၣ် ဒီးပိာ်ထီၣ်လီၤဝဲသးခံဒီး, က့ၤဝဲဒၣ်လၢမိၤဆိဖးဒိၣ်, အဝဲဒူအတဝီန့ၣ်, ဒီးတဘျီန့ၣ်န့ၣ် နသုသ့ၣ်န့ၣ်ပှၤတဲတသ့လၢၤဘၣ်, ပှၤနၤက့ၤက့ၤက့ၤဒီးပမ့ၢ်ဘၣ်တဲကဒီးလၢ တဝီလၢဖးဒ့ၣ်သုးတဝီန့ၣ်သၢ, နပှၤတၢ်ကီတၢ်ခဲအိၣ်ထီၣ်တမံၤနၤဧၢ, နဒ်သိးလၢပှၤထိၣ်ဖိဆီဖိန့ၣ်သံနၤ, မ့မ့ၢ်လၢဖးဒ့ၣ်သုးန့ၣ်န့ၣ် နလၢဒူပူၤတဝီပူၤဒုး, တၢ်တဲဝဲပှၤကညီလၢပှၤကဆူၣ်ဒ်သိးဒုးတအိၣ်နီတဂၤဘၣ်, တဝီဖိလၢနၤပူၤန့ၣ်, ဒီးပှၤလဲၤဃ့ဝဲတၢ်မၤစၢၤလၢဖးဒ့ၣ်သုးန့ၣ်, ဒီးဖးဒ့ၣ်သုးဃီဒီးတၢ်တဲအါအါမုၢ်ဂၤသ့ၣ်ဖါတံၢ်သ့ၣ် တံၤသဝီသးပှၢ်သ့ၣ်, အဒုးသုဘၣ်ခီလၢကပၤသၢ, ယဲဒၣ်ဘၣ်ဃးလၢမိၤဆိတၢ်ကွၢ်ဆၣ်ဖိကီၢ်ဖိခီလီၤဒုး နလူၤကပၤတန့ၢ်တဝါဘၣ်. တၢ်တဲအီၤဒီးဖိဒိၣ်, တမံၤဂ့ၤတမံၤဂ့ၤဒီး, မၤစၢၤတခီ မၤစၢၤတခီတဘၣ်နီတမံၤဘၣ်. ပှၤနတၢ်တသီခံသီတီၢ်ပူၤန့ၣ်, ဒ်သိးလၢပှၤထိၣ်ဖိဆီဖိပှၤဘုၣ်ထိၣ်ဘုၣ်ဆီန့ၣ်န့ၣ် အတၢ်သံနၤဧၢ, သံန့ၣ်ပှၤထံၣ်က့ၤလၢအဆူၣ်ဝဲဒ်လီၤ. ပှၤတဘျီန့ၣ် ဒ်သိးလၢဖးဒ့ၣ်သုးန့ၣ်န့ၣ် တၢ်တနံၤန့ၣ်န့ၣ် တဝီသးပှၢ်သ့ၣ် ပှၤတဝီဖိပှၤဟဲကိးဒီး, အဝဲပျၢ်ဒီးပှၤခံဒီးဟးဆှၢဝဲတဝီဃၢၤန့ၣ်, ဖးပျဲၢ်ဟးဆှၢဝဲတဝီဃၢၤန့ၣ် ယၤခီ, ယၤခီဟးဆှၢဝဲန့ၣ် တၢ်တဝီဃၢၤခီဒုးသ့ၣ်လၤဝါလၤသ့ၣ်အါအဃိန့ၣ်ဒီး ဘၣ်ပျးလၢတၢ်ကိၢ်ယါန့ၣ်, နဃုဝဲဆၣ်ဖိကီၢ်ဖိခီလီၤန့ၣ် တၢ်ကိးက့ၤနၤ, မ့ၢ်မတၤဒုးဟဲအီၣ် မတၤဒုးဟဲအီၣ် ဆၣ်ဖိကီၢ်ဖိဒုးသ့ၣ်ညါဝဲလံ. နသုသ့ၣ်န့ၣ် ကွၢ်ဒီးယၤခီ, ယၤခီနဟးဆှၢဆှၢလီၤဒုး ဒ်သိးလၢ ဖးဒ့ၣ်သုးန့ၣ် အဝဲလဲၤဝဲလၢတဝီခံလီၢ်တဖၣ်န့ၣ်, အဝဲလဲၤထံၣ်လၢတၢ်ခီလီၢ်တခါနၤဧၢ, ဖးပျဲၢ်ကိးညါ ဝဲဖါတံၢ်, ထံတဝီသးပှၢ်, လဲၤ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  ယထံၣ်တၢ်ခီလီၢ်တခါ ယထံၣ်တၢ်ခီလီၢ်တခါ နလဲၤနၤဧၢ, ပှၤသုသ့ၣ်န့ၣ်လဲၤအိၣ် ပှၤခဲန့ၣ်ခံဂၤသၢဂၤပှၤလဲၤကွၢ်ဒီး တၢ်ခီလီၢ်ခါအံၤဖျါတက့ၢ်လီၤနၤ, မတၤဒုးခီလီၢ်န့ၣ်နၤ ပှၤဒ်သိးလၢဖးဒ့ၣ်သုးန့ၣ်နီၤ တၢ်ဝဲမၤ မိၤဆိဖးဒိၣ်ဖးတကံၤနာ်က့ ပှၤဖးန့ၢ်ယလီၤဧါ, အဃိန့ၣ်ဒီး ဒ်သိးလၢအဖိခွါန့ၣ် သဲးလိဝဲက့ၤ, ဒ်သိးလၢတၢ်ဟးလၢခူပူၤပှၢ်ပူၤတၢ်ကွၢ်ဆၣ်ဖိကီၢ်ဖိခီလီၢ်, ဒုးသဲးလိဝဲတစဲးဖိတမှဲးဖိက့ၤ ဘၣ်ဆၣ်သနာ်က့ဒုးတဖးန့ၢ်ဒံးဘၣ်. ဖးဒ့ၣ်သုးကွၢ်တၢ်ခီလီၢ်ခဲအံၤယၤခီယၤခီ, တၢ်တဲအီၤဖါတံၢ်သ့ၣ်, ပှၤဘၣ်ဃးလၢတၢ်ခီလီၢ်ခါဒီး ယအါမးခါတဘူၣ်ဘၣ်နၤ ယကတဲလၢအမျးကယၤပှဲၤပှဲၤဒုးတသ့ဘၣ်. တၢ်ခီလီၢ်ဝဲယကွၢ်လီၤဂာ်လၢဘီၣ်သိၣ်ခီလီၢ်လဲၣ်. ဒီးဖိဒိၣ်, ဘီၣ်သိၣ်ခီလီၢ်မ့ၢ်ဝဲလဲၣ်. မ့ၢ်ဧါ, ပဒူပတဝီအံၤတၢ်လၢအနံၣ်လၢအဆံလံဒီး တထံၣ်ဘီၣ်သိၣ်အီၣ်တၢ်နီတဘျီဒီး, မၤတဘျီညါဒုးအမ့ၢ်ဘၣ်လဲၣ်. ပှၤတဘျီန့ၣ် ပှၤဃ့ဝဲတၢ်မၤစၢၤလၢဖးဒ့ၣ်သုးဒီး ဖးဒ့ၣ်သုးဒီးဖါတံၢ်ဧၢ, တၢ်မၤတသ့မၤတဘၣ်ဘၣ်, ဒီးတမံၤဂ့ၤတမံၤဂ့ၤဒီးခိးကွၢ်လၢခဲမနၤသု, ယကဟးဆှၣ်ပှၤတဝီပူၤဒံး. တုၤလၢဖးဒ့ၣ်သုးတဲဝဲကန့ၣ်ဝံၤန့ၣ် အဝဲဟဲက့ၤဝဲလၢအဟံၣ်အဃီန့ၣ်, ပှၤဒူဖိတဝီဖိထိၣ်ဖိဆီဖိလီၤမၢ်ဒီးပှၤမၤတဘၣ်. တဘျီန့ၣ်ဒီး ဒ်သိးလၢ ဖးဒ့ၣ်သုးန့ၣ် ဟဲက့ၤတုၤလၢအဟံၣ်အဃီန့ၣ် ကတီၤထီၣ်ဝဲကျိဖိဝၣ်ဖိလီၤဒုး အနီၢ်န့ၣ်ကဝဲဒ့ခွါ, ဒီးနီၢ်တဲနတၢ်န့ၣ် နကတဲာ်ကတီၤဒီးနကျိဖိဝၣ်ဖိလၢမုၢ်ဘၣ်လီၤ နကလဲၤဘျီ နကလဲၤခီအီၤပှၤဧါ. တၢ်တဲအီၤနီၢ်, ကလဲၤခီအီၤပှၤဝဲလဲၣ် ပှၤဒူဖိတဝီဖိတၢ်ထိၣ်လီၤမၢ်ဆီလီၤမၢ်တၢ်မၤဟါခံသီသၢသီဘျီဒုးကတၢၢ်ယၤ, တဝီသးပှၢ်ဒီးဟဲဃ့ဝဲတၢ်မၤစၢၤလၢယအိၣ်ယကွၢ်, ယဆၣ်တဝီပူၤယထံၣ်တၢ်ခီလီၤသ့ၣ် နာ်က့ဒီးယၤလီၤတံၢ်တဘၣ်ဘၣ် တၢ်တဲအီၤနီၢ် တၢ်ဘၣ်ပၢ်တအိၣ်ဝဲ ပၢ်မ့ၢ်အိၣ်ဒုးပၢ်ကွၢ်ဘၣ်မး, နတမံၤဂ့ၤတမံၤဂ့ၤဒီး ယကဟးဆှၣ်ကွၢ်တၢ်ခဲမနၤ တၢ်တဲအီၤနီၢ်ဧၢ, ဒီးမိၢ်, တမံၤဂ့ၤတမံၤဂ့ၤန့ၣ်နီၢ် အအံၤဒီး အဝဲယကဟးဆှၣ်တၢ်လၢတဝီပူၤအီၤ, ခဲမနၤန့ၣ်တလိၣ်သုဘၣ်စံၣ်လီၤလၢခိၣ်လာ်ဒ့နီၢ်ဂၤဘၣ်သုနၢ်ဟူဧါ. တဘျီန့ၣ် အိၣ်ဝဲတုၤလၢမုၢ်ခံလီၤန့ၣ် တုၤလၢမုၢ်ခံလီၤတုၤန့ၣ် ဖးဒ့ၣ်သုးန့ၣ် အီၣ်မ့ၤအီထံဝံၤန့ၣ် အဝဲစံၣ်လီၤဝဲလၢတဝီပူၤန့ၣ် ဟးဆှၣ်ဝဲဒၣ်န့ၣ်, ဟးဆှၣ်တၢ်လၢတဝီခိၣ်တဝီဃၢၤန့ၣ် ပှၤတၢ်တဲဝဲတၢ်ခိၣ်တၢ်ဃၢၤန့ၣ် အဝဲထံၣ်တၢ်နီတမံၤမး နတၢ်အိၣ်မၤဘှံးယုၢ်ကလးတုၤလၢမုၢ်နၤခီလီၤဒုး, အန့ၣ်အဝဲဟးဆှၢဆှၢဒီးတုၤလၢဖးဖီမုၢ်တကွၢ်လၢ်လၢ်ဒုး အအဝါလၢန့ၣ်ဖးပျဲၢ်လီၤ ပှၤဘီကျီဒီးယနၤဧၢ, ဘၣ်သးမံယနၤ ဟးမးဘံၣ်စူၣ်ဘံၣ်ခ့, ဘံၣ်စူၣ်ဘံၣ်ခ့, အဝဲဟးဆှၢဆှၢန့ၣ်, လဲၤဝဲဒ်သိးလၢ တဝီနၢ်ပၤထံးလၢမုၢ်နုာ်တကပၤန့ၣ်သု, အဝဲလဲၤဝဲလၢန့ၣ်ပၤန့ၣ် မၤသးတၢ်ဘူးထီၣ်လၢပှၢ်ဖးဒိၣ်လၢခ့သူကျါခ့ဂီၤကျါန့ၣ်, အဝဲလဲၤလီၤဒုး တၢ်နၢဘၣ်တခါနၤဧၢ, တၢ်နၢဘၣ်န့ၣ်နၢပှၢ်, နၢပှၢ်ကဒၢကဒၢနၤ, ပှၤဖးဒ့ၣ်သုးန့ၣ်ကနၣ်တၢ် နတၢ်နၢတခါဒ်အဖးပျဲၢ်မၤ တၢ်နၢတခါအံၤ ခီလဲၣ်ဝဲလၢဘီၣ်သိၣ်ကၠိလဲၣ်, မ့ၢ်ဘီၣ်သိၣ်အီၣ်လီၤနၤကၤတၢ်ဟီဧါ, တဘျီန့ၣ်အတၢ်န့ၣ်နၢမးကဒၢဒၢ, ကဒၢဒၢ, မၢတၢ်မၠိဝဲဒုးတလိၤညါဘၣ်, ဖးဒ့ၣ်သုးခးချံထီၣ်သးလၢဘၣ်ဘၣ်န့ၣ် ပစံၣ်ညါဆူၣ်ဆူၣ်ဆူၣ်ယီၤဒီးဝဲသ့ၣ်ဒ်န့ၣ် ဆဲးဆဲးဆဲးန့ၣ် လၢသ့ၣ်ကၠီန့ၣ်, ဝ့ၢ်ချ့တံၢ်နၤ ဖးပျဲၢ်ဖးချ့ညါနၤဘၣ်ဖးန့ၣ် တၢ်သးမံညီၤသူသဒံဧဲ, အဝဲဘၣ်ဃးလၢ ဖးဒ့ၣ်သုးန့ၣ် တၢ်ပာ်ဒီးကသံၣ်ပ့ၤယါန့ၣ်, ယီၢ်ဝဲသ့ၣ်ဒ့န့ၣ်, တဟူနီကဲးလိာ် ယီၢ်ဝဲဆဲးဆဲးဆဲးတခွ့ဒီးယီၢ်ဆဲးလၢ သ့ၣ်တီလိၤန့ၣ်, ခိးခွါတၢ်ဃဲ, အိၣ်ညါမးအိၣ်ဃိဒိၣ် တၢ်န့ၣ်တၢ်တဲဝဲလၢတဝီနၢ်ကပၤထံးန့ၣ်တစဲးဖိလံနီၤ, တဘျီန့ၣ် အဝဲခိးကွၢ်န့ၣ် လၢလါကပီၤကျါ တၢ်န့ၣ်လါန့ၣ်ကပီၤလီၤခံ, လါန့ၣ်ကပီၤလီၤဝါဆှါကလါန့ၣ် တၢ်ဘၣ်လၢလါထီၣ်က့ၤဒီးတဲဝဲ, ဘၣ်ဘျီန့ၣ် ဖးဒ့ၣ်သုးန့ၣ် ကနၣ်ဒီးယၤခီ, ယၤခီလၢအခံန့ၣ်တၢ်သးပြဲး, ဖးပျဲၢ်ဆဲးနၤကုနၤဧၢ, မတၤဒုးသီၣ်ပြဲးလၢနၤ, အိၣ်တဘျီဖိဒီးတၢ်သီၣ်ပြဲး, ဖးချိၣ်န့ၣ် ဖးဒ့ၣ်သုးန့ၣ် အဝဲခိးကွၢ်တနၤ ကွၢ်ဒီးတၢ်တကၠိၢ်ဖိန့ၣ် ပှၤတၢ်အကၠိနၢဆူၣ်နၤနၤဧၢ, ပှၤတၢ်ကၠိနၢဆူၣ်ဒီးန့ၣ် နၢလၢဘီၣ်သိၣ်ကၠိနၤ ဒီးကလံၤန့ၣ်န့ၣ် တၢ်တဲဝဲကလံၤဒီးထီၣ်က့ၤ, ကလံၤဒီးလီၤက့ၤနၤ, နတၢ်နၢလၢဘီၣ်သိၣ်ကၠိနၤ တၢ်ဒုးနၢဒုး, ဒ်သိးလၢဖးဒ့ၣ်သုးတူၢ်ဘၣ်ဝဲန့ၣ် တၢ်ဝဲအမံၤအိၣ်တယံာ်မုာ်, ဒီးတၢ်တဲဝဲန့ၣ် အဝဲခိးကွၢ်တနၤ, တၢ်မ့ၢ်သီၣ်ဖဲလဲၣ်ဖဲလဲၣ်ဃီဒုးတၢ်, တယာ်ဝဲတဘၣ်ယံာ်ဘၣ်တၢ် တၢ်လဲၤတၢ်ထီဒ်န့ၣ်, ဘၣ်နၤဝဲကနၣ်ဝဲတဘ့ၣ်အဖိန့ၣ်, လၢတၢ်ဆၢခိၣ်န့ၣ် တၢ်ဟဲတၢ်သီၣ်ယီၤသီၣ်တခါနၤဧၢ, ဖြီဖြါ ဖြီဖြါ ဖြီဖြါ, ပှၤတၢ်ယီၤတၢ်သီၣ်န့ၣ် ဒ်သိးမးလၢပှၤဟးသီၣ်နၤ, ဖးဒ့ၣ်သုးကနၣ်ဝဲမနုၤမနုၤလဲၣ်နၤ တၢ်ခါလီၤကးလၢပှၤဟးသီၣ်လဲၣ်, သ့ၣ်န့ၣ်အတၢ်အိၣ်ဖဲန့ၣ်အမဲာ်ညါတခိၣ်က့ၤ, သ့ၣ်တခိၣ်န့ၣ်တယံၤထဲန့ၣ်ညါက့ၤဘၣ်. တဘျီန့ၣ်ဖးဒ့ၣ်သုးန့ၣ် ဝံဘၣ်ဆ့ထီၣ်ဝဲကျိလၢချၢဃံန့ၣ် ဖးပျဲၢ်ကညါဆူၣ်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 တခွ့ညါ, ဆူၣ်လၢသ့ၣ်အဝဲတခိၣ်န့ၣ် နသ့ၣ်န့ၣ် တခွ့ဝဲတပှၢ်တၢၢ်န့ၣ် တခွ့ဝဲတုၤလၢဘၣ်ခီတခိၣ်န့ၣ်, သ့ၣ်လၢဟူနီဘ့ၣ်လိာ်ဖးန့ၣ် ပှၤကသံၣ်ဂဲၤအီၤဧဲ, မုၢ်နၤခီကန့ၣ် တၢ်တရၢန့ၣ် အဝဲဒ်သိးလၢ ပှၤမ့ၢ်တထံၣ်ထွဲနခံဘၣ်န့ၣ် ပှၤဖးန့ၣ်လီၤ, ဂဲၤနၤ. တဘျီန့ၣ် အဖးပျဲၢ်ကွၢ်လီၤဝဲလၢကျဲဆၢခိၣ်န့ၣ် အဝဲထံၣ်ဝဲလၢပှၤဟးတဂၤနၤဧၢ, ထံၣ်ဝဲလၢ ဖါတံၢ်သးပှၢ်တဂၤနၤ. ဖါတံၢ်သးပှၢ်န့ၣ်ကဘၣ်လၢ 50 ဘျဲၣ်လံ, 50, 56 လံ. အကွၢ်ဝဲအတၢ်ခိၣ်သးဃံန့ၣ် ဝါဃးဝါဃးနၤ, သီၣ်ဝဲဒီးဆ့ကူဆ့ကၤသူသူန့ၣ် နတၢ်လဲၤဝဲတၢ်န့ၣ် အဝဲဖးပျဲၢ်ကွၢ်ထွဲဝဲအခံန့ၣ် တၢ်လဲၤမၤသူသူသူနၤ. အဖါဒ့ၣ်သုးဆိကမိၣ်လၢအသးပူၤမ့ၢ်မတၤတဂၤလဲၣ် ဟးလၢမုၢ်ခံမုၢ်နၤ, တယာ်ဘၣ်ဘၣ်လဲၣ် ပှၤမ့ၢ်ပှၤကညီမျိုးဒီး ဟးလၢဖးဖီမုၢ်တကွၢ်လါ, တၢ်န့ၣ်ဘၣ်လၢဖးဖီမုၢ်တကွၢ်လါ. အတဘျီန့ၣ် အဝဲခီနၤ ခီဖါတံၢ်န့ၣ် လဲၤလီၤမၢ်ဖဲန့ၣ်တဘံၣ်အဖိလဲၣ် နတၢ်ဟဲက့ၤကညီသီၣ်တခါနၤဧၢ, ဝဲတၢ်ဟဲက့ၤကညီသီၣ်န့ၣ် ဟဲက့ၤကညီသီၣ်ဘူးထီၣ်, ဘူးထီၣ်ဘူးထီၣ်တုၤလၢဘူးန့ၣ်, ဖါဒ့ၣ်သုးကွၢ်ဃီၤဝဲထံၣ်ဖု မၤဆၢဖုနၤ ကျဲမုၢ်ပူၤကျဲဖီပူၤန့ၣ်န့ၣ် ဘီၣ်သိၣ်ဖးဘီဃၢၤ ကလးဝဲဖဲန့ၣ်ဒုန့ၣ် ကဘၣ်တၢ် 15 ပျၢ်န့ၣ်, အိ အဖါဒ့ၣ်သုးကွၢ်ဒံးမဲာ်သးချံကျိၣ်နီၤ မၤဆၢကျိၣ်နၤဧၢ, တခီမ့ၢ်လၢကဲထီၣ်ပှၤကညီအံၤန့ၣ် ယီၢ်ပၢ်ခီလီၤပီၢ်ဖးခံဒု နဘီၣ်သိၣ်ဒုထံၣ်ဒုထံၣ်ဘၣ်နၤ, ခးဒုခးန့ၢ်ဘၣ်နၤ, မၤဆၣ်သနာ်က့ဒုတၢ် 15 ပျၢ်ဒ်သိးဒီးဘီၣ်သိၣ်ဖါတံၢ်ဒုဝဲထံၣ်ဘၣ်ဝဲနီတဘျီမနၤ ပှၢ်ကွၢ်ဝဲန့ၣ် ဖးပျဲၢ်ထိၣ်ကံၢ်ထီၣ်မးတဖျၢၣ်ဒိၣ် တဖျၢၣ်ဒိၣ်နၤ, မ့မ့ၢ်လၢဖါဒ့ၣ်သုးခီဒု ပှၤတၢ်လဲၤမၤတၢ်အၢနၤလၢတဝီပူၤန့ၣ် ယတဲတၢ်ဖးဘၣ်ညါမုၢ် ဘီၣ်သိၣ်မုၢ်, ပှၤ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  ယၤအံၤဖးန့ၢ်ကနၤ, ဘီၣ်သိၣ်တၢ်ဒုအံၤန့ၣ် ဟဲမၤတၢ်အၢတၢ်လၢတဝီပူၤဒု နကဘျး, အဘီၣ်သိၣ်န့ၣ် နဟဲက့ၤအီၣ်ဝဲဒီးဆီဖဲန့ၣ်န့ၣ် တၢ်တဲဝဲအိၣ်မးဖဲန့ၣ်ခံဘ့ၣ်သၢဘ့ၣ်, ဟဲက့ၤယူတပျုာ် ဟဲက့ၤအီၣ်ဝဲလၢကျဲန့ၣ်, နဟးဝဲကဘှၢကဘှၢန့ၣ်, တဘျီန့ၣ် နဘီၣ်သိၣ်ဒ်န့ၣ် ဟဲက့ၤဝဲတုၤဖဲန့ၣ်န့ၣ်, ဖါဒ့ၣ်သုးအိၣ်ဝဲသ့ၣ်တခိၣ်န့ၣ် အမဲာ်ညါလိၤလိၤန့ၣ်, အဘီၣ်သိၣ်န့ၣ် နဝဲပတုာ်ရီနၤ, ဘီၣ်သိၣ်ဒ်န့ၣ် ပတုာ်ရီၣ်လီၤဒ် ကွၢ်တၢ်ယၤခီ, ယၤခီဘၣ်ဒီးတၢ်န့ၣ် တၢ်နၢဘၣ်လၢဖးဒ့ၣ်သုးကၠိက့ၤနၤဧၢ, တၢ်နၢဘၣ်လၢဖးဒ့ၣ်သုးကၠိန့ၣ်, နလၢထူမရူဃီဒ်န့ၣ်, ဒ်သိးလၢဖးဒ့ၣ်သုးန့ၣ်န့ၣ် အဝဲမ့ၢ်ဟးန့ၣ် အါလၢမၤထီၣ်သးမုၢ်နီၢ်ယံၤလီၤ. တၢ်မ့ၢ်သးတၢ် တဟါညါအဝဲဟးန့ၣ်န့ၣ်, ပှၤမၤထီၣ်သးတမျိုးက့ၤ, တကၠီၣ်ဝဲတၢ်ခဲလၢာ်ခဲဆ့ဘၣ်, အိၣ်လီၤကၠီၣ်ဒၣ်ကျိ ဒီးကျိချံထၢၣ်ဖိတဖျၢၣ်လီၤ. ဒ်သိးလၢတၢ်ဂုၤအဂၤ ပကၠီၣ်သ့ၣ်အၢ တၢ်တရၢန့ၣ်တကၠီၣ်ဝဲဘၣ်နၤဧၢ, ညီနုၢ်န့ၣ် အပၢ်န့ၣ်တၢ်မၤပာ်န့ၢ်အီၤအံၤ, ဒ်သိးလၢမ့ၢ်ဟးလၢခူပူၤပှၢ်ပူၤဆၣ်ဖိကီၢ်ဖိသုတနၢဘၣ်ကၠိ, တၢ်ဒူတၢ်ခိၣ်သုတပီၢ်ဘၣ်အသးန့ၣ် အပၢ်မၤန့ၢ်အီၤသ့ၣ် ပကၠီၣ်တရၢန့ၣ် တၢ်မ့ၢ်သးဝဲတကၠီၣ်ဝဲဘၣ်. တဘျီန့ၣ် ဘီၣ်သိၣ်ဒ်န့ၣ် ကွၢ်တၢ်ယၤခီ, ယၤခီနၤ, ပှၤဘီၣ်သိၣ်ဒ်န့ၣ် ကွၢ်တဘ့ၣ်အဖိန့ၣ်, ဘီၣ်သိၣ်ဒ်န့ၣ်ထံၣ်ဝဲနၤ, အတုၤလၢဘီၣ်သိၣ်ဒ်န့ၣ်ထံၣ်အီၤန့ၣ်, နဘီၣ်သိၣ်ဒ်န့ၣ်ကွၢ်ညါမးသံအုၤ, တၢ်တဟူးဘၣ်တဂဲၤဘၣ် တၢ်ကွၢ်ညါမးမၢအဂၢၢ်တပၢၢ်န့ၣ်, ပှၤတၢ်ကွၢ်ထံၣ်အီၤန့ၣ် လၢန့ၣ်ဖးပျဲၢ်ဒ့ၣ်သုး, ဖးဒ့ၣ်သုးန့ၣ် ထီၣ်ကံၣ်ထီၣ်တဖျၢၣ်ဖျၢၣ် တၢ်တဲဝဲနဲမးချိၣ်န့ၣ်, ပှၤဖးပျဲၢ်သ့ၣ်ညါဝဲလၢဘီၣ်သိၣ်ဒ်န့ၣ်ထံၣ်အီၤန့ၣ်, နလီၤကမၢကမၣ်က့ၤနၤ, ဖဲလဲၣ်နၤ ဘီၣ်သိၣ်ဒ်ထံၣ်ယၤဒီးလံတက့ၢ်နၤ, တမံၤဂ့ၤတမံၤဂ့ၤ ကခးသးကွၢ်ဒံး, ဖးပျဲၢ်ဂီၢ်လီၤကီးဝဲကျိန့ၣ်, တၢ်ဆ့ၣ်လီၤဝဲလိၤလိၤဒီးဘီၣ်သိၣ်ဒ်န့ၣ် မ့ၢ်သးချံကဆူက့ၤလီၤ. နဖးဒ့ၣ်သုးခွဲးလီၤကျိကျါ ခးဝဲတပိၢ်နၤ, ဒီးမ့ၢ်ကျိတကျိၤကျိမနုၤလဲၣ်, ဖးပျဲၢ်ကွၢ်ဝဲမဲာ်ဖိအိၣ်ခဲလၢာ်ဒီး ဖးပျဲၢ်ခွဲးလီၤဝဲကျါကျါကျါ, အတၢ်န့ၣ်ဝံၢ်ဆှါနၤတၢ်တပိၢ်ဘၣ်နၤ, အဘီၣ်သိၣ်ဒ်န့ၣ်ကွၢ်ထံညါမးန့ၣ်လံတက့ၢ်, နတဘျီန့ၣ်အါ, ဖးဒ့ၣ်သုးနာ်က့သ့ၣ်ညါဝဲလံတဘျီညါဒုး, ဘီၣ်သိၣ်ဒုးတမ့ၢ်လၢဘီၣ်သိၣ်လိာ်ခိၣ်လိာ်ကွဲဘၣ် အဖးဒ့ၣ်သုးန့ၣ် ဒ်သိးလၢတၢ်အူတၢ်ပီဒုး တကျၢဒိၣ်ကျၢဆံးဘၣ်, တကျၢမ့ၢ်တဲလၢကျၢဒုးတကျၢညီနီကဲက့ၤဘၣ်, ဘၣ်ဆၣ်သနာ်က့န့ၣ်န့ၣ် နၢ်ဟူချုးဝဲလၢအပၢ်သ့ၣ်အတၢ်တဲတၢ်သ့ၣ်နီၤ, အဝဲမၤလိန့ၢ်ဝဲဒုး တိၢ်ဝဲန့ၣ်က့ၤ တခွဲးတခွဲးလၢအခိၣ်နူာ်ပူၤန့ၣ်, န့ၢ်ခူသူၣ်ပၢ်တၢ်အူတဖျၢၣ်, ကကမွၤစါကွၢ်ဒံးဧါနၤ, ပၢ်တၢ်အူဖျၢၣ်ကပှဲၤယၤ, အဝဲရူးလီၤဝဲလၢအကျိပျီခိၣ်ထီန့ၣ်, ရူးလီၤဝဲတၢ်အူတၢ်ပီန့ၣ်, အိၣ်ဖး, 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 ဆိကမိၣ်ဝဲဒုး, ပၢ်ဒုးမ့ၢ်ဟးလၢခူပူၤပှၢ်ပူၤတဘျီတဘျီ ရူးတၢ်အူတၢ်ပီမၤဝဲကယၤမၤပိာ်ခံယဲ မ့ၢ်ပိာ်ပိာ်မ့ၢ်တပိာ်ဆိနၤ, ဖးပျဲၢ်ဆိကမိၣ်ဝဲဒုးတပာ်လုၢ်ပာ်ပှ့ၤဘၣ် တၢ်တဲဝဲတၢ်အူတဖျၢၣ်န့ၣ်, ဆိကမိၣ်ဝဲပၢ်မၤဒီးမၤစါကွၢ်လီၤ. တဘျီန့ၣ် ဖးပျဲၢ်အိၣ်လီၤဃီကဒီးဝဲကျိန့ၣ်, အိၣ်လီၤဃီကဒီးဝဲကျိတထံၣ်န့ၣ်, ဆ့ၣ်ဝဲလိၤလိၤဒီးဘီၣ်သိၣ်ဒုန့ၣ် နၢ်တကးထံယံာ်လီၤတဘျီန့ၣ်, တၢ်မွၤဝဲလၢမဲာ်သးချံကဆူက့ၤဘၣ်, မွၤဝဲတီတီခိၣ်သးဃံကပၤထံး နၢ်တကးထံးဒီးနၢ်တကးထံးန့ၣ်, ဖးဒ့ၣ်သုးဆ့ၣ်လီၤဝဲလိၤ ဖးဒ့ၣ်သုးခွဲးထီၣ်ဖဲန့ၣ် ကျိပာ်ထီၣ်ဖဲဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပာ်ထီၣ်ဖဲန့ၣ်ထံၣ်ခီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်န့ၣ် ပှၤဖးဒ့ၣ်သုးဖးအၢမးဆၢဖုဒီး, ဆိကမိၣ်သးလၢခးတပိာ်ဘၣ်အပိာ်မးတပှၢ်တၢၢ်က့ၤနၤ, ပှၤမ့မ့ၢ်လၢဘီၣ်သိၣ်ဖးတၢ်အံၤတဒုန့ၣ်, ပှၤကိးပာ်သူထုပသံဝဲလၢပှၢ်သံဖဲန့ၣ်ဟံၣ်ထံၣ်န့ၣ် ဟဲထီၣ်စံၣ်တဖိလၢသ့ၣ်ခံနၤဧၢ, အဝဲဟဲထီၣ်စံၣ်ဝဲန့ၣ်, ပှၤတၢ်ဘီၣ်သိၣ်ဒု နထီၣ်သ့ၣ်ဖးန့ၢ်နၤ တၢ်မ့ၢ်သးတၢ်တဒုခီဒီး, အနီၢ်ဒိၣ်, အဝဲထီၣ်ဝဲသ့ၣ်န့ၣ်ဖဲန့ၣ်တကုာ်န့ၣ်လီၤတဖုကဒီး, ထီၣ်ထီၣ်တကုာ်ဒီးလီၤတဖုကဒီး ကပျ့ၢ်သ့ၣ်ဒ့န့ၣ်ပျ့ၢ်ဝဲတတုၤဘၣ်. မ့မ့ၢ်လၢဖးဒ့ၣ်သုးန့ၣ် ဖးပျဲၢ်တမၤယံာ်မၤနီၢ်သးဘၣ်နၤ ဖးပျဲၢ်တၢ်အံၤလီၤကဒီးဝဲကျိချံပှၤသးလံ, ဒီးလၢဘီၣ်သိၣ်တဒုန့ၣ် ကိးပာ်သူတထံၣ်ဃီန့ၣ်, နပှၤဒူဖိတဝီဖိန့ၣ် ပှ့ၤ, နပှၤမံဖုးသံပျီၢ်ဝဲ ပှ့ၤ, ပရူကၢ်လၢဧၢ ပှၤဂၢၢ်ထီၣ်ဖဲတထံၣ်န့ၣ်, တဝီသးပှၢ်တၢ်ကလီၤထီၣ်ဝဲနီၢ်တကျိၤန့ၣ် ကျိ, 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 ကျိန့ၣ် ဝဲပှၤဒူဖိတဝီဖိ ဟဲ, မတၤဒုဟဲ, ကျိပိာ်ဝဲပိာ်ကၢ်လီၤ, ထးအုးထီၣ်ဝဲအကျိဝဲန့ၣ် ပှၤဒ်သိးလၢပှၤမိၢ်မံၤမိၢ်ဆိသ့ၣ်ညါဘၣ်, နမိၢ်ဆိဖးဒိၣ်ဖဲန့ၣ်ခံဂၤနာ်က့န့ၣ် တၢ်ခိဝဲလီၤလွဲၢ်ဝဲတဘျီဃီက့ၤနၤ, လွဲၢ်ဝဲန့ၣ်ပိာ်ခွါဖဲန့ၣ်အိၣ်ယဲၢ်ဂၤ, နဟဲစံၣ်လံ, ဟဲစံၣ်ဒီးဟဲစံၣ်, ဟဲစံၣ်တၢ်ဘၣ်ဟဲဝဲအိၣ်တစဲးဖိညါက့ၤ, တၢ်လၢတဝီနၢ်ပၤထံညါဒီး, တုၤလၢဘီၣ်သိၣ်တဒုန့ၣ် တခိထီၣ်ဝဲတချုးဘၣ်လီၤဒုး, နတၢ်စံၣ်ဝဲလၢတၢ်ကပၤဒီး တၢ်စံၣ်ဝဲလၢတၢ်ကပၤလီၤဒုး, ဒ်သိးလၢဖးဒ့ၣ်သုးန့ၣ် ဘီၣ်သိၣ်တဒုလူၤဖးထီဝဲဒၣ် ဖးပျဲၢ်လူၤတပှၢ်တၢၢ်ဝဲဘီၣ်သိၣ်ဒုန့ၣ်, ဖးပျဲၢ်လူၤညါဘီၣ်သိၣ်ဒုန့ၣ် ကခးဝဲဒီးခးဝဲတချုးက့ၤဘၣ်နၤ, ပှၤန့ၣ်ပှၤဖးပ့ၢ်ညါနၤတၢ်လၢဖးဒ့ၣ်သုးန့ၣ်, လူၤညါဘီၣ်သိၣ်န့ၣ် စံၣ်ညါမး ဆဲးလဲၤ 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 ပ့ၢ်ညါမး လဲၤညါမး သူ သူ သူနၤ တဘျီန့ၣ်ဒီး အဒူဖိတဝီဖိတရၢန့ၣ်ဒီး ဆိခံသ့ၣ်မတၤသ့ၣ် ပၣ်သုသ့ၣ်ယဲၢ်ဂၤန့ၣ် ပှၤမိၤဆိက့ၤတဝီသးပှၢ်နာ်က့ ဒီးကျိဒီးဝၤန့ၣ် ဟဲတုၤဝဲန့ၣ် ထံၣ်ဝဲဘီၣ်သိၣ်ခီလီၤသ့ၣ်, ထံၣ်ဝဲလၢဆီသွံၣ်ဆီအဆူၣ်အဒံသ့ၣ်, ပှၤထံၣ်ဝဲဒီးတၢ်သွံၣ်လီၤအါလဲၤကွၢ်ဝဲသ့ၣ်ဖးဒိၣ်ဖဲန့ၣ်ဖိဖဲန့ၣ်တခိၣ်န့ၣ်, အကပၤန့ၣ်လ့ၤ, ဘီၣ်သိၣ်တဖိထီၣ်ဝဲဟဲက့ၤလီၤတဖိဒီးအစုမဲာ်ဖးထီန့ၣ်, အိၣ်သုသ့ၣ်န့ၣ် ပျံၤတၢ်ဖုးတၢ်အီၤ, ပှၤမတၤဂၤခးကျိကလဲၣ် တၢ်တဲအီၤ တဝီသးပှၢ်ဃီဒီး, ပှၤခးကျိမ့ၢ်သ့ၣ်ညါ နဘၣ်သ့ၣ်ညါဖးဒ့ၣ်သုးလၢ, ဖးဒ့ၣ်သုးဘၣ်အါ, နဘၣ်သ့ၣ်ညါဖိဒိၣ်ဖးသုးလၢသုး, ဖိဒိၣ်သုးတဂၤန့ၣ်, အပၢ်တၢ်မိၤဆိဖးတကံၤန့ၣ် ပှၤဖးန့ၢ်က့ၤလီၤ, တလိၣ်နဆိကမိၣ်ဆံးဘၣ်, အဃိန့ၣ်ဒီး, ခးဝဲလၢသုး, ပှၤကနၣ်မ့ၢ်နၤ နတၢ်ပှၤတဂၤန့ၣ်, ပှၤဖးန့ၢ်က့ၤလီၤဒီး, တဘျီန့ၣ်သုသ့ၣ်ဒုး ပှၤမၤဃုာ်ဝဲတဘူးလၢၤက့ၤဘၣ်, လဲၤလူၤဝဲတဘူးလၢၤက့ၤဘၣ်, ဟဲက့ၤအိၣ်ကဒါက့ၤဝဲလၢတဝီနၢ်ဖးထံလၢအဘူးလၢတဝီပူၤတကပၤန့ၣ်, ခီကနၣ်ဝဲဒၣ်နၤ, တနၢ်ဟူလၢတၢ်သီၣ်တၢ်သဲကျိပိာ်ဝးပိာ်က့ၤဘၣ်, အမ့မ့ၢ်လၢဖးဒ့ၣ်သုးန့ၣ်န့ၣ်, ပှၤပျဲၢ်န့ၣ် လူၤတဖိထုးပသံဝဲဘီၣ်သိၣ်တန့ၣ်န့ၣ် ဘီၣ်သိၣ်န့ၣ်က့ၤစံၣ်န့ၣ်လၢ ပှၤယီၢ်ပူၤနၤဧၢ, ပှၤစံၣ်တၢ်န့ၣ်ဖျိလၢ ပှၤယီၢ်ပူၤလီၤဒုး, နသ့ၣ်ညါဝဲလၢပှၤလူၤန့ၣ်, သ့ၣ်ညါဝဲလၢပှၤလူၤလီၤဒုး ပှၤဖးပျဲၢ်ခးလီၤဝဲဒ်အံၤလီၤ, ဒ်သိးလၢပှၤလူၤဒုးတဂၤလီၤ, တုၤလၢပှၤယီၢ်လီၤဒုး ပှၤဖးပျဲၢ်ခးလီၤဝဲဒၣ်န့ၣ်, ဆၢထၢၣ်ယါမးန့ၣ် ပှၤကညီယါမးရၢ, နဖးဒ့ၣ်သုးတုၤလၢဖးပျဲၢ်တခွ့လီၤလၢသ့ၣ်ခီၣ်တကၠိၣ်, ကွၢ်ဝဲဒ်ဘီၣ်သိၣ်ဒုးန့ၣ် တၢ်အိၣ်ဟဲနၤမဲာ်ညါန့ၣ်, တဘူးတယံၤဘၣ်, ဖးပျဲၢ်ဂီၢ်ကျိန့ၣ် ခွဲးဃီဝဲကျါ ကျါ ကျါ, ဖးပျဲၢ်ခွဲးဖဲန့ၣ်တဘၣ်ဘၣ်, အ့ဟ့ ဒီးကျိတကျိးဖျဲၣ်, ဖးပျဲၢ်မၤထီၣ်န့ၣ်နၤ, အိၣ်ဖး, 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 ခွဲးလီၤကျါ ကျါ, ခးခွဲးဝဲတထီၣ်ဘၣ်နၤဧၢ, အတဘံအဖိလဲၣ်, ဒ်သိးလၢဘီၣ်သိၣ်တန့ၣ်နၤ တၢ်ကွၢ်ထံအီၤန့ၣ် မဲာ်သၣ်ချံန့ၣ် အိၣ်ညါမးဂီၤအု, လၢပှၤဖးဒ့ၣ်သုးန့ၣ် ကိၢ်လူၤတၢ်ပှၤဝဲ, တၢ်ခံခီအုးထံဖဲသ့ဝဲအကျိတကျိးန့ၣ် မ့ၢ်အတၢ်ပျီကၢ်သ့ၣ်ညါဘၣ်, ဖးပျဲၢ်ကိၢ်လူၤတၢ်ဒီး ဆိကမိၣ်ကမွၤဘီၣ်သိၣ်ဒုးလၢစုကိးသးဒီးကွၢ်ဒီး ဘီၣ်သိၣ်ဒၣ်တၢ်လီၤမၢ်, တဘံအဖိဒီးလၢ တၢ်ကပၤထံန့ၣ် တၢ်ကလုၢ်သီၣ်, ဖိဒိၣ်, အ့ဟ့, နပံတလံၤဖိဒီးနမွၤထုးပသံဖါတံၢ်ဒံးကိာ်ဘိလွဲညါမးတစဲးဖိနၤ, နၤအံၤနပာ်လီၤသးလၢနဃးဃ့ဧါ, တဘျီန့ၣ် ဖးဒ့ၣ်သုးနၤဝဲဖုးမးဆၢဖုးနၤ, အ့ မတၤတဂၤတဲတၢ်ဂၤလဲၣ် လၢတၢ်ကပိာ်တၢ်ဃၢၤန့ၣ်, ဝဲဖါတံၢ်, မတၤတဂၤတဲတၢ်ဂၤလီၤ, တၢ်သီၣ်ဃီဃာ်ဃီဃာ်ဖဲန့ၣ် ပာ်ရၢဖါတံၢ်သးပှၢ်န့ၣ် အဝဲဖူလဲၤလီၤဝဲဒၣ်ကိာ်ဘိနၤ, တဘျီန့ၣ် ဖါတံၢ်တတီၤ ဖိဒိၣ်, နခးယၤဒီးကျိအါအါ တၢ်တဲအီၤဖိဒိၣ်နၤတဂၤအံၤ ပှၢ်နဖံလူၤကူနၤ, ပှၢ်နၤအံၤဒုးဘၣ်ဒီးတၢ်တနၤညါဒုး ဖါတံၢ်ဘၣ်မၤသံနၤလီၤ, ဖါတံၢ်မၤသံနၤဘၣ်သ့ဘၣ်နၤ, ဖးဒ့ၣ်သုးနာ်က့ဧါ တၢ်တဲအီၤဖါတံၢ်, တဲတဂ့ၤ တဲတဂ့ၤ နမ့ၢ်ဘၣ်မၤသံယၤအါ, ဒီးဖါတံၢ် နကဲလၢဘီၣ်သိၣ်အီၤမုၢ်ကၢန့ၣ်, တၢ်တဲအီၤဖိဒိၣ်, ဖါတံၢ်ဝဲဒုးကဲဘီၣ်သိၣ်ဝဲသ့, ဖါတံၢ်ကဲဘီၣ်သိၣ်အိၣ်ဒီးတၢ်အူတၢ်ပီကၠိကမီၤဖးန့ၣ်လီၤဧါ, အါ နဟဲဂဲၤဘၣ်လၢဖါတံၢ်ဒုး, နၤအံၤဒုးဘၣ်ဒီးတၢ်တနၤညါဒုး ဖါတံၢ်တပာ်မူနၤဘၣ်, ဖါတံၢ်ကဘၣ်ကျဲၤနၤလီၤ. တၢ်တဲအီၤဖါတံၢ် နသူၣ်က့သးပှၢ် နမ့ၢ်ဘၣ်သးစါဂံၢ်စါဘါလၢဖိသၣ်ဒိၣ်ထီၣ်သီဒုး ဟဲကီၢ်ဃီ, no problem. တဘ့ၣ်အဖိလဲၣ် ဖါတံၢ်ဂၤန့ၣ် ခံခိၣ်ဟဲကီၢ်ထံးန့ၣ်, ဝ့ၢ်ဖါတံၢ်ဂၤန့ၣ် တဖိတၢ်ဖုဖါဒ့ၣ်သုးန့ၣ် ဖါဒ့ၣ်သုးပ့ၢ်ညါမးဆွဲ, ဆွဲ, အဝဲတဲဝဲဖါဒ့ၣ်သုးတဘၣ်ဘၣ်နၤ, နခံခိၣ်ဝဲဒီးဖါဒ့ၣ်သုးန့ၣ်, ခံခိၣ်ခံခိၣ်ဝဲန့ၣ်တဘ့ၣ်အဖိလဲၣ်, အဖါတံၢ်ဂၤန့ၣ် ကနၣ်ဝဲလိာ်ညါဘၣ်, တဘျီန့ၣ် အဖါတံၢ်ဂၤန့ၣ် အရူန့ၣ်ညါတၢ်အူတၢ်ပီန့ၣ် လီၤပတီၤလီၤပတီၤလီၤပတီၤ နံၤနူၤ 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 ဝ့ၢ်ထုကဖၣ်သးကမဲာ်ဒီးတဘ့ၣ်အဖိန့ၣ် ကလံၤန့ၣ်ဟဲအူညါမးအိၣ်နၤ, အီနၤကလံၤန့ၣ်ဟဲအူန့ၣ်တဘ့ၣ်အဖိလဲၣ်, နဖါဒ့ၣ်သုးန့ၣ် စံၣ်ဝဲန့ၣ်တနံၣ်လၢၤဘၣ်, ဖါဒ့ၣ်သုးစံၣ်စံၣ်စံၣ်န့ၣ် ဟဲက့ၤဘၣ်ဖဲန့ၣ်ဖါတံၢ်ဂၤန့ၣ်မဲာ်ညါန့ၣ် ပှၤ ဖါပျဲၢ်စံၣ်စံၣ်စံၣ် ဟဲက့ၤဘၣ်ကဒီးဖဲန့ၣ်ဖါတံၢ်မဲာ်ညါန့ၣ် မၤဝဲအါထံၣ်အါထံၣ်န့ၣ်, ဖါတံၢ်ဂၤန့ၣ် ဖီၣ်ညါမးကိာ်ဘီကၠီ, ဖါတံၢ်ကၠီလီၤကၠီန့ၣ်, ဖါပျဲၢ်ကွၢ်ဒီး, နဖိဒံဖိသၣ်တဘဲဒုး, နၤဒုးယကဘၣ်မွၤနၤလီၤ, တမွၤနၤဘၣ်တသ့ဘၣ်, အဝဲကွၢ်ထံဝဲဒၣ်ဒီး ဖါဒ့ၣ်သုးန့ၣ်, ဖါဒ့ၣ်သုးလၢကၠီလၢကၠီန့ၣ်, ဖါတံၢ်, နကဲမတၤဒုးမၠိလဲၣ်, နအိၣ်တဝီဖျီ, ကဲလီၤသးကိာ်ဘိတဂ့ၤသၢ, ကသါတပာ်လၢဒီး, ပျၢ်က့ၤယၤအံၤလီၤ, တၢ်တဲအီၤဖိဒိၣ်, နပျၢ်က့ၤနၤသ့ဝဲလဲၣ်. အဝဲတဲတဲဒၣ်ဖဲန့ၣ်တဘျီလီၤဒုး, ဖါတံၢ်ဂၤန့ၣ် အဝဲနီၤလီၤဘၣ်ပသးဒီး, အဝဲနီၤလီၤဘၣ်သးဒီးန့ၣ် ဖးပျဲၢ်ပျၢ်လီၤညါမးဖးဒ့ၣ်သုးန့ၣ်ဖူ, ဖးပျဲၢ်ကနၣ်တၢ်ယၤခီယၤခီ, ဖိဒိၣ်, နၤအံၤန့ၣ် ပှၤကိးမံၤကိးသၣ်နၤဒ်လဲၣ် တၢ်တဲအီၤဖိဒိၣ်, နၤအံၤန့ၣ်ပ့ၢ်လံၤခံနၤ, ပှၤတၢ်ဖါတံၢ်တခွ့နလူၤမးဖါတံၢ်ခံချုးအါကဲ, ဖိဒိၣ်, တဲပျးဖါတံၢ်လၢနမံၤနသၣ်ဒံး. ဖးဒ့ၣ်သုးန့ၣ် အဝဲကွၢ်ဝဲတၢ်လၢဖါတံၢ်တဂၤဒီး အတၢ်တမၤအီၤတၢ်နီတမံၤလၢၤဘၣ်လီၤဒုး, အဝဲတမၤလၢၤဝဲဖါတံၢ်ဂၤလၢၤက့ဘၣ်. နဆိကမိၣ်ဝဲကဃုသ့ၣ်ညါကွၢ်ဝဲအဂ့ၢ်အကျိၤဒံး, ဖးဒ့ၣ်သုးန့ၣ်, တၢ်တဲအီၤဖါတံၢ်ဧၢ, ယဲဒၣ်ဒုးဒုး, ပှၤဒုးပှၤကိးယၤအါလၢ ဖးဒ့ၣ်သုး ဖးဒ့ၣ်သုးလီၤ. တၢ်မ့ၢ်သးယဲန့ၣ် ပှၤကိးယၤလၢဖးဒ့ၣ်သုး ယကနၣ်တမုာ်ကိးဂၤဘၣ်, ယကနၣ်မုာ်န့ၣ်အိၣ်ဒၣ်ဖးဘံၣ်ခိၣ်တဂၤလီၤ. မ့မ့ၢ်ပှၤလၢအဂုၤအဂၤမ့ၢ်ကိးယၤဖးဘံၣ်ခိၣ်ဒုး, ဖးဒ့ၣ်သုးဒုး အါလၢယယီၢ်တဲာ်ဖးမဲာ်သးက့လီၤ. ဒီးတၢ်တဲအီၤဒီးဖိဒိၣ် ပှၤကိးနမံၤဒဲး ပှၤကိးနၤကလီၤ. ကိးယၤလၢဖိဒိၣ်မ့တမ့ၢ်ဘၣ်, ဖိသုး ဖိသုး ဒ့သုး ကန့ၣ်ဘၣ်လီၤ. အကနၣ်မုာ်လီၤ. မၤလၢဖးဒ့ၣ်သုးကတၢၢ်ကျံန့ၣ်ကနၣ်တမုာ်ဘၣ်. အဝဲကးကဒီးဖါတံၢ်န့ၣ် ဒီးဖါတံၢ်, အန့ၣ်ပှၤကိးမံၤကိးသၣ်နၤ နအိၣ်ဒူသဝီဖျဲး နမၤတုၤလၢဘီၣ်သိၣ်ကၠီဒံး. တၢ်တဲအီၤဖိဒိၣ် မ့မ့ၢ်လၢဖါတံၢ်န့ၣ် ဖါတံၢ်မံၤသၣ်ဒုးတဲပျးနၤတသ့ဘၣ်. တၢ်မ့ၢ်သးဒုးပှၤတၢ်တဲအီၤဖိဒိၣ် ပှၤဖါတံၢ်ကွၢ်နၤအံၤ နဖးန့ၢ်နၤ နလီၤကီသရၣ်ယၤ နဖါတံၢ်ဒုးလီၤကီပျဲၢ်တဂၤဒီး, ဖးဒ့ၣ်သုးကနၣ်ဒီးယၤခီယၤခီ တၢ်တဲဖါတံၢ်, လီၤကီပျဲၢ်လီၤကီဘီၣ်ဒ်လဲၣ် နလဲၤအီၣ် နကဲဘီၣ်သိၣ်ဝံနၤဟါသု, နလဲၤအီၣ်တၢ်လၢဒူပူၤသဝီပူၤမံၤသၣ်ယါန့ၣ်, အလါတၢ်တဲအီၤဖိဒိၣ်, ဖါတံၢ်လဲၤအီၣ်တၢ်လၢဒူပူၤသဝီပူၤသ့ၣ်ဂ့ၤ တမ့ၢ်လဲၤမၤဆူးမၤဆါပှၤကူပှၤကညီ, ဖါတံၢ်လဲၤမၤလၢပှၤထိၣ်ဖိဆီဖိလီၤဒီး, ဖါတံၢ်မ့ၢ်ဘၣ်သးမၤလၢပှၤကူပှၤကညီန့ၣ် ပှၤသံတဘျုးလၢအဂၤလံ. ဝဲဒၣ်အဝဲဖျဲးဖးဒ့ၣ်သုးနၤဧၢ, ဖးဒ့ၣ်သုးဃီဒုး နပှၤဖျဲးဒီးဖျဲးဖျဲးဒီးဖျဲးန့ၣ်, တၢ်တဲအီၤဖါတံၢ်, သ့ၣ်ညါ, နတဲနလီၤကီနပျဲၢ်ဒီး, နမ့ၢ်လီၤကီနပျဲၢ်ဒီး တၢ်တဲ ဖါတံၢ်မ့ၢ်နလဲၤအိၣ်ဒီးယၤမုာ်ယၤ, နလဲၤအိၣ်ဒီးယၤမ့ၢ်မုာ်ဃီဒုး လဲၤအိၣ်လၢယဒၢ ယဒၢန့ၣ် အဝဲအိၣ်လၢတဝီနၢ်ဖါတံၢ်လီၤ. လၢတဝီတၢ်ဖီခိၣ်တကပၤန့ၣ်, အဝဲနကဘၣ်ဟဲလီၤလၢ ပှၤဒၢးဖဲန့ၣ်ခံဖျၢၣ်သၢဖျၢၣ်န့ၣ် အိၣ်တစဲးဖိညါ, ယအိၣ်ဒၣ်ဒီဖိမိၢ်ဒီဖိပၢ်သၢဂၤလီၤ. ယအိၣ်ဒီးယပၢ် ဟဲဒီးယပၢ်ဒီးဟး, ယပၢ်ဒီးဟးလၢတၢ်လီၢ်ယံၤန့ၣ်, ယအိၣ်ဒၣ်ဒီးယမိၢ်ဒီးယနီၢ်န့ၣ်, မ့ၢ်လွဲတၢ်န့ၣ် လီၤမၢ်ပှဲၤနံၤပှဲၤလါသ့ၣ်ညါဘၣ်. ဖါတံၢ်ဂၤန့ၣ်ဒီး ကဲလံကဲလံ, တဘျီန့ၣ် အဝဲကွဲဒီးဖါတံၢ်ဂၤန့ၣ် ဟဲက့ၤနၤ, အဖါတံၢ်ဂၤန့ၣ် တၢ်တဲဝဲန့ၣ်န့ၣ် တၢ်လၢဖါတံၢ်တဂၤန့ၣ် ကဲဝဲဒ်သိးလၢဘီၣ်သိၣ်ဝံဘီၣ်သိၣ်နါန့ၣ်န့ၣ် အဝဲန့ၣ်ဂဲၤဝဲဒၣ်တၢ်အူတၢ်ပီနၤဧၢ, အဝဲဂဲၤတၢ်အူတၢ်ပီအဃိန့ၣ် ဒ်သိးလၢတၢ်အူတၢ်ပီလၢအသူတကလုာ်န့ၣ် အတၢ်ကးအီၤ, အဃိဒီး အဝဲန့ၣ် ဖဲဖဲန့ၣ်အခိၣ်တီခဲခါန့ၣ် အဝဲထ့ဝဲသးန့ၣ်ဒံး ဒ်သိးလၢပှၤကူပှၤကညီသ့ၣ်တမၤဝဲဘၣ်. အဃိန့ၣ် အကစၢ်န့ၣ်သ့ၣ်ညါလီၤသး, ဆူညါန့ၣ် ကဘၣ်ကွၢ်ဆၢၣ်မဲာ်မတၤဒ်လဲၣ်, လီၤကီပျဲၢ်နၤဧၢ, လီၤကီပျဲၢ်ဒီးလီၤကီလၢဂုၤဂၤသ့ၣ်ညါဘၣ်နၤ, လဲၤလီၤကီဘၣ်လၢဖးဒ့ၣ်သုးဒုးကမၣ်ဖးဒိၣ်ဝဲသ့ တဘျီန့ၣ် ပှၤနၤဖးပျဲၢ်န့ၣ် ပျးဒီးဝဲဒၣ်ဖးဒ့ၣ်သုးခံန့ၣ် က့ၤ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 ဝဲတၢ်မုၢ်တချုးဝါဒီးက့ၤဝဲတုၤလၢတဝီပူၤန့ၣ်, တုၤလၢအဒၢး, တၢ်အုးလၢဒၢးဘျီဒီး ပှၤက့ၤဆ့ၣ်နီၤဘှီထံချီတဲသကိးတၢ် ပှၤဖါတံၢ်ဂၤန့ၣ်ဒီးကူဆါဝဲဒၣ် အနၢ်တကါထံ အကိာ်ဘိကပၤထံအန့ၣ် ဖဲန့ၣ်တထံၣ်ခံထံၣ်ဒီး မၤဝဲကဒံကဒါဒၣ်တၢ်ဘျါလီၤ, အတၢ်သွံၣ်တုၤလီၤ. တဘျီန့ၣ် တဲသကိးဒီးဖဲန့ၣ် ယၢ်ခီယၢ်ခီန့ၣ် ဖးဒ့ၣ်သုးန့ၣ် တဲသကိးဒီးဖါတံၢ်ဂၤတၢ်တဲအီၤဖိဒိၣ်ဧၢ, န့ၣ် ဘၣ်ဟးအီၣ်မံၤပီသးဖါတံၢ်တဂ့ၤအီၤ, ဖါတံၢ်ဟဲလီၤလၢနဟံၣ်နဃီန့ၣ်, အဃိဒီး နမ့ၢ်မၤယါန့ၣ်ဒုး ပှၤဖါတံၢ်ဒုးကဟ့ၣ်နၤတၢ်အူတၢ်ပီနီတစဲးဖိတမှဲးဖိက့ၤ, ဖါတံၢ်တၢ်အိၣ်ဒီဒူၣ်ဝဲ ပှၤနၤဝဲတဲဒၣ်ဒီး ဖးဒ့ၣ်သုး, ဖးဒ့ၣ်သုးန့ၣ် အတၢ်ဆိကမိၣ်ဆိကမး အတၢ်ကူၣ်တၢ်မၤအိၣ်ဒ်လဲၣ်န့ၣ်, ဖါတံၢ်ဂၤန့ၣ် တသ့ၣ်ညါဝဲ, ထံၣ်ပှၤမ့ၢ်တထံၣ်ပှၤသးဘၣ်, ဆိကမိၣ်ဝဲလၢပှၤမုၣ်ဒီးလီၤကီပျဲၢ်, လီၤကီပျဲၢ်လၢဖးဒ့ၣ်သုးဒုးကမၣ်ဖးဒိၣ်ဝဲသ့, သ့ၣ်ညါဝဲလၢဖးဒ့ၣ်သုးန့ၣ် တၢ်အိၣ်ဒီးတၢ်ဂ့ၤတၢ်ဝါတခိၣ်ဒီး နဖးန့ၢ်ယလီၤ, မ့ၢ်ကဲဝဲအပျဲၢ်တဒု ဃၣ်ဃ့ယနၤ ဆိကမိၣ်ဝဲဒ်န့ၣ်, ပှၤနၤဝဲမုၣ်ဒီးဖးဒ့ၣ်သုးနၤဧၢ, အလီၤန့ၣ် တုၤလၢမုၢ်ဝါလီၤဒီး ပှၤဟဲဝဲလၢဖးဒ့ၣ်သုးဒၢးန့ၣ်, ပှၤဟဲဝဲလၢဖးဒ့ၣ်သုးဒၢးဒီး တဝီသးပှၢ်သ့ၣ် ပှၤထံၣ်ဒီးပှၤခိၣ်ပှၤတမုာ်လီၤဒီး ပှၤကးဖးဒ့ၣ်သုးအါ, ဖးဒ့ၣ်သုးနာ်က့ပာ်ဘၢတၢ်သ့အံၤလီၤ. တၢ်တဲဖါတံၢ်ဂၤန့ၣ် ဟဲအိၣ်ကိးယၤမိၢ်ဂီၤလီၤ, နကဲဝဲကဖါတံၢ်လီၤ တၢ်တဲအီၤ, ဖးဒ့ၣ်သုးတဲတၢ်ဒီးဝံၤတၢ်ယလီၤ, ပှၤအိၣ်ကိးတဲသကိးတၢ်ဘၣ်ဃးလၢဘီၣ်သိၣ်ဂ့ၢ်ကျိၤဝံၤလီၤဒီး ဖးဒ့ၣ်သုးဖျဲးစ့တံၢ်နၤ, တဘျီန့ၣ် ပှၤက့ၤဝဲလၢပှၤဟံၣ်ပှၤဃီန့ၣ်, ဖးဒ့ၣ်သုးဒုးဖျဲးလီၤဝဲလၢစ့ဝံၤလံ, စံၣ်လီၤမၢ်လံ ဟဲဘူၣ်လၢၤဘၣ်, ဘီၣ်သိၣ်မုၢ်ဆ့ၣ်မုၢ်ဂီၤ အဝဲဆိကမိၣ်တဲဝဲဒ်န့ၣ်ဝံၤလီၤ. ဒီးမ့ၢ်လၢဖါတံၢ်ဂၤန့ၣ် နံၤကမူၣ် အဝဲအိၣ်ဝဲဒီးဖါတံၢ်သုးန့ၣ် ထီၣ်ဘးဖဲန့ၣ်ခံသီ, ထီၣ်ဘးဖဲန့ၣ်ခံသီဝံၤန့ၣ် တၢ်တနံၤန့ၣ် အဝဲတဲဝဲဖါတံၢ်သုးန့ၣ် ဖါတံၢ်ဧါန့ၣ်, အဝဲတဲဖါတံၢ်သုးန့ၣ် တၢ်တဲအီၤကဲဖိဒိၣ်ဧၢ, အအံၤတမံၤဂ့ၤတမံၤဂ့ၤဒီး ပှၤတံၢ်ဒဲး, နကလဲၤအိၣ်ကိးဖါတံၢ်လၢ ဖါတံၢ်ဒူသဝီ, ဖါတံၢ်ဒူသဝီဒီး မ့ၢ်တဲလၢပှၤဟံၣ်ပှၤဃီဒီး အိၣ်ဒုးတအိၣ်နီတဖျၢၣ်က့ဘၣ်နၤ, တၢ်ဖါတံၢ်န့ၣ်အိၣ်လၢလ့ပူၤဝဲ, အိၣ်လၢလ့ဖးဒိၣ်ပူၤ နဘၣ်လဲၤကစၢၢ်ခံဖျၢၣ်သၢဖျၢၣ်ညါ, မ့ၢ်နလဲၤအိၣ်ကိးဖါတံၢ်မုၢ်ယၤနၤ, နလဲၤအိၣ်ကိးဖါတံၢ်မုၢ်မုၢ်ဒီး လဲၤအိၣ်ကိးဖါတံၢ် အဝဲတလါန့ၣ်ဘၣ်လီၤ. တၢ်တဲအီၤ မးလဲၤအိၣ်ကိးနၤဒီလါညါအါအါ, ဒီးဖါတံၢ်, တမံၤဂ့ၤတမံၤဂ့ၤဒီး အိၣ်ကဒီးခံသီသၢသီသု, နဲနအိၣ်ဒီးပှၤမုၣ်ကခဲအံၤဒီးနကက့ၤ, လၢန့ၣ်ဖါတံၢ်သုးနာ်က့ ဖျဲးန့ၣ်လီၤ. တၢ်တဲအီၤဖါတံၢ်, နမ့ၢ်အိၣ်ဒီးယၤဆူမဲာ်ညါခံသီအသၢသီဖဲန့ၣ်ဘၣ်လီၤ. ယကလဲၤပျၢ်နခံ ဖါတံၢ်ဧါန့ၣ် အဝဲအိၣ်ဝဲဒီးဖါတံၢ်သုးန့ၣ် တပျ့ၤ တပျ့ၤ တပျ့ၤတၢ်တဂီၤန့ၣ် ဘၣ်လၢဂီၤခီနၤ, ဖါတံၢ်ဂၤန့ၣ် မံလၢစ့သနၢ် ပှၤဖါတံၢ်ဂၤန့ၣ် အဝဲမံမုာ်အီၣ်ဝံၣ်ယနၤဧၢ, အဝဲမံလၢဂီၤခီဃဲ, မံတၢ်န့ၣ် ဘၣ်လၢဂီၤခီ 5 နၣ်ရံၣ် 6 နၣ်ရံၣ် ထိၣ်အိၣ်ဆီၣ်အိၣ်ပှၤဖီၣ်မ့ၤဖီၣ်ထံဝံၤလၢာ်လံ ဖါတံၢ်ဂၤန့ၣ် မံကသါသီၣ်ရီၤရီၤန့ၣ်, ဒ်သိးလၢနီၢ်ထံဒုသ့ၣ်တၢ်မၤအီၣ်မၤအီတၢ်တသီၣ်တသဲ တဘၣ်အဖိလီၤဒီး, လၢဒီးခီၣ်ထံးန့ၣ်တၢ်ကလုၢ်သီၣ်, အၢဖိခွါ, အၢဖိခွါ, လၢဖိခွါဒ်လၢန့ၣ် ဖါတံၢ်ဂၤန့ၣ် ပၢၢ်ထီၣ်မးရီၤန့ၣ်, အဝဲဖါတံၢ်ဂၤန့ၣ် ပၢၢ်ထီၣ်ရီၤဘျီန့ၣ် ဖါပျဲၢ်ထိၣ်ကံၢ်ထီၣ်နၤဧၢ, လၢန့ၣ်ပှၤကိးဖိခွါလၢန့ၣ် မိၤဆိဖးဒိၣ်ဖါတကံၢ်ဟဲက့ၤတုၤနၤဧၢ, နဖါတကံၢ်န့ၣ်ဟဲက့ၤတုၤန့ၣ်, ဖါပျဲၢ်ဟဲက့ၤတုၤဒီးတၢ်ဖိလံၤဖိဃၢ်တၢ်ဖံးတၢ်ညၣ်ဃ့န့ၣ် ကွၢ်ဒီးပူၤထံးလၢပှၤတမှံၤတဂၤနၤ, ဒ်သိးလၢဖါဘံၣ်ခိၣ်န့ၣ် လၢကွၢ်ဘၣ်ဝဲဖါတံၢ်ဂၤန့ၣ်အမဲာ်ဘျီန့ၣ် အဝဲသ့ၣ်ညါဝဲတဘျီဃီလီၤနၤဧၢ, အဖါတံၢ်ဂၤကဲဘီၣ်သိၣ်မုၢ်, ဝါ ကဲဘီၣ်သိၣ်ဒီး အဟဲမၤမတၤဒုတဒၢးဘျဲၣ်လဲၣ်, တဘျီန့ၣ် ဖါဘံၣ်ခိၣ်ဒုးသဲဘၣ်, ဒ်သိးလၢဖါတံၢ်ဂၤန့ၣ် အဝဲပာ်ဒီးအဝဲဖုးသံပျီၢ်ဃီကွၢ်ဝဲအါအါပှၤတရၢပှၤဖးန့ၢ်လဲၣ်လဲၣ်ဒီး ကနီၤလံနၤဧၢ, နတၢ်တဲအီၤဖိဒိၣ်, တမံၤဂ့ၤတမံၤဂ့ၤဒီး, ဖါတံၢ်ဒုးဘၣ်ဘျိၣ်ယလၢ်နၤ, ဖါတံၢ်သုးတဲ, တၢ်တဲဖါတံၢ် နဘျိၣ်သ့ဝဲလဲၣ်, လၢယဖှဲးစံဟဲက့ၤခဲအံၤလဲၣ် နဖှဲးစံဟဲက့ၤခဲယၤလီၤ, အလါ တၢ်တဲဖါတံၢ်, ပှၤသးပှၢ်တဲဝဲဟုၣ်တဂ့ၤ ဘျၣ်တဂ့ၤ လံၣ်တဂ့ၤ လီတဂ့ၤ ဖျဲမ့ၢ်န့ၢ်နအီၣ်ခဲလၢာ်လီၤ, နကဲလၢဘီၣ်သိၣ်တၢ်ကဝဲၤဒီး, နဆိကမိၣ်လၢယကနၣ်နၤညီညီန့ၣ်ဧါ, တုၤလၢတဲဝဲဒ်န့ၣ်, ဖါတံၢ်ဂၤန့ၣ် ပိာ်ယတၢ် တၢ်တဲအီၤတၢ်တပံဖိ, ယနာ်အီၤထုးပသံနၤန့ၣ်, ဖါပျဲၢ်အီၤန့ၣ် ဝဲဝဲဟဲဃီၤခးပာ်ညါမးဖါတံၢ်သုးဖီ, ဖါတံၢ်သုးဖျိညါမး, ဘူၣ်, လၢတဒီကၠိန့ၣ်, တဒီကၠိလီၤလၢဟီၣ်ခိၣ်လိၤန့ၣ် လီၤညါမးလၢခီၣ်ဒဲးကၠိ, တၢ်တဲအီၤဒီးဖျီဒိၣ်ဖု နထူတံၢ်ခးပာ်အုၣ်လၢယဖိခွါ, ဖါတံၢ်ဂၤန့ၣ် တတဲတၢ်နီတမံၤဘၣ်, ဖါတံၢ်ဂၤန့ၣ် ပအုၣ်ထီၣ်ဝဲဖါတံၢ်သုးအီၣ်လံၤအီၣ်နၤဧၢ, ဆိကမိၣ်ဝဲလီၤကီပျဲၢ်ဖျဲဝဲကန့ၢ်ဒီး, ဖါပျဲၢ်အတဲညါမးပှၤဟံၣ်ထူၣ်ဖဲန့ၣ် ခရီကၢ်ပြးဖါပျဲၢ်တၢ်ခိးအံၤလီၤဒၢးချၢဃံကၠိ, ကွၢ်သံဝဲဒၣ်ဖါတံၢ်သုးန့ၣ်, နၤဒုးလၢခံဒုးကတိၤနၤတဂ့ၤ, ကတိၤနၤဒုးနကိးတဲာ်, ဖါပျဲၢ်ကၠီၣ်ကျိကၠီၣ်ဝါချုးတၢ်နီတမံၤဘၣ် ချုးကစၢ်တဂၤလီၤ, တၢ်ဟးဒၣ်ကျိအဝၤတပာ်ယဲၢ်ဝဲဘၣ်န့ၣ် တဘျီန့ၣ် ဖါပျဲၢ်အတၢ်လၢပှၢ်ပူၤန့ၣ် ခံကဒၢလီၤမၢ်ပုၢ်, နဖါဘံၣ်ခိၣ်ဒုး နံၤကမူၣ်မူၣ်သ့ၣ်ညါဝဲ, ဖါတံၢ်ဝဲဒုး တမ့ၢ်လၢကခၢဘၣ်ပှၤမ့ၢ်ဝဲ, တၢ်လၢတၢ်အၢတၢ်သီနမၤမ့ၢ်လၢနအိၣ်မူထၢဘၣ်, ဖါပျဲၢ်ကွၢ်ဃဲတသဲဘၣ် တဘျီန့ၣ် ဒ်သိးလၢဖါတံၢ်သုးန့ၣ် အတဲပၠးဝဲအပၢ်လၢတၢ်ဂ့ၢ်တၢ်ကျိၤဘၣ်ဃးလၢဘီၣ်သိၣ်ဟဲနီၣ်ဟဲလီၤဂဲၤတၢ်လၢတဝီပူၤန့ၣ်, နပၢ်တဲအီၤဒီးဖိခွါဧၢ, နတစ့ဘၣ်လဲၣ်. တၢ်တဲအီၤပၢ်, စ့စ့ၢ်ဘၣ်နၤ, ဆိကမိၣ်သး, ပှၤကဂဲၤပျုၢ်လၢသုဟဲက့ၤတုၤဒီး သုဟဲက့ၤတုၤဒီး ပှၤဂဲၤပျုၢ်ဆိလၢညါပှၤတၢ်နၤ နီၢ်ထံဒုခီဒုပျံၤတၢ်ကစုကစု, နတၢ်အံၤ တၢ်တီအပုၢ်ဒ့, ဖးအဂီၤ, နမၤပာ်ကဲဘီၣ်သိၣ်ပှၤမ့ၢ်အီၣ်ပှၤဒု, လၢန့ၣ်နကၠီဖးလံကျိအိၣ်လီၤဃီဝဲသု, ဖးလံကျိအိၣ်လၢတၢ်ကပၤ, နနီၢ်တ့ၢ်တၢ်ယၤန့ၣ်တဂ့ၤ, ဖးပျဲၢ်ဟဲက့ၤဃီညါ ခီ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  အဝဲဖီၣ်ဟုထီၣ်တုၤပသံဝဲနီၢ်ထံဒုလၢလၢကတၢၢ်န့ၣ်, နီၢ်ထံဒုထုးယၤသးအံၤ, တၢ်တီဒ့ခွါ နဲနဖီၣ်ဟုသးပှၢ်လီၤသးလၢပှၤမ့ၢ်ခိၣ်မဲာ်ညါကတဂ့ၤသု, မဲာ်ဆါဟီၣ်ကၠးဝဲ, ပျၢ်က့ၤမ့ၢ်ချ့, လီၤဒုးဖးပျဲၢ်ပျၢ်ဝဲက့ၤလီၤနၤ, တဘျီန့ၣ်, အသုသ့ၣ်န့ၣ်တၢၣ်ပီၣ်တၢၣ်ပီတဲသကိးတၢ်နၤ, တဲသကိးတၢ်လၢကဟဲက့ၤအိၣ်ဝဲဖဲန့ၣ်, နလၢတၢ်သူၣ်ဖှံသးညီအပူၤန့ၣ်, တ့ထီၣ်ဝဲဟံၣ်တ့ထီၣ်ဝဲဃီလံ, တ့ထီၣ်ဝဲဟံၣ်တ့ထီၣ်ဝဲဃီန့ၣ် ဘူးလိာ်သးလီၤ. တ့ထီၣ်ဝဲဟံၣ်ဖဲန့ၣ်တဖျၢၣ်, ဒ်သိးလၢဖးဒ့ၣ်သုး, ဒ်သိးလၢဖးဘံၣ်ခိၣ်ဒီးဖးလံကျိဒီးဖုဖးဒိၣ်န့ၣ် ကအိၣ်ဝဲဒၢးတဖျၢၣ်ဃီန့ၣ် တ့ထီၣ်ဖဲန့ၣ်တပူၤတယံၤဒီး မိၤဆိဖးဒိၣ်ဖးတကံၢ်န့ၣ် တ့ထီၣ်ဒၢးဖဲန့ၣ်ဝံၤန့ၣ် မ့မ့ၢ်ဘၣ်တဲကဒီးလၢ ဖါတံၢ်တဂၤဃီလၢကဲဝဲဂဲၤဝဲတၢ်အူတၢ်ပီတဂၤန့ၣ် နပှၤတဂၤန့ၣ်န့ၣ် တၢ်အူတၢ်ပီဒ်ဆူၣ်ဒ်ဖးဆူၣ်ညါက့ၤ ဘၣ်ဆၣ်သနာ်က့ နကလဲၤထိၣ်တြီၤဒ်သိးလၢဖးဘံၣ်ခိၣ်သ့ၣ်တသ့ဘၣ်. တၢ်မ့ၢ်သးကစၢ်န့ၣ် အဝဲမၤကမၣ်ဝဲတၢ်ဒုၣ်တၢ်ထုနၤဧၢ, ဖါတံၢ်ဂၤန့ၣ် ဟးအိၣ်ဝဲလၢပှၢ်ပူၤတဂၤလီၤ. အဖိအမါသ့ၣ်တအိၣ်လၢၤဘၣ်. ပှၤဒူဖိတဝီဖိသ့ၣ် ပှၤဒုးအီၤနၤဧၢ ဖါတံၢ်ဂၤန့ၣ် အိၣ်ဝဲလၢပှၢ်ပူၤန့ၣ် အဝဲအိၣ်ဝဲတၢ်န့ၣ်ကစၢၢ်န့ၣ် ခံဖျၢၣ်သၢဖျၢၣ်ညါ တၢ်ဖးယံၤညါ ဟဲဃုအီၣ်ဆၣ်ဖးယံၤအီၤဖးန့ၣ် ဘီၣ်သိၣ်ကၠါချ့ဧါ. ဒီးတဘျီန့ၣ်န့ၣ် အဖါတံၢ်ဂၤန့ၣ် အဝဲသးတမုာ်ဝဲဒၣ်ဖးဒ့ၣ်သုးဘၣ်နၤ တၢ်အီၣ်လံာ်ပှၢ်သံအီၤန့ၣ် ပှၢ်သးတမုာ်ဝဲဘၣ်န့ၣ် ကဟဲမၤဝဲန့ၣ် ဟဲဝဲတဘူးက့ၤဘၣ်နၤ. ကဟဲမၤဝဲဟဲဝဲတဘူးဘၣ်န့ၣ် သ့ၣ်ညါဝဲလၢ ပှၤတရၢန့ၣ်အိၣ်ဒီးပှၤတၢ်အူတၢ်ပီ ပှၤကၠိဆူၣ်ကမီၤဆူၣ်, ပှၢ်တဘျီန့ၣ် ဖါတံၢ်ဂၤန့ၣ်ဒုး တမံၤဂ့ၤတမံၤဂ့ၤဒုး မၤတဘူၣ်ဘၣ်သ့ၣ်ဂ့ၤဘၣ်နီတမံၤဘၣ်. ဘၣ်ဃးလၢဖးဒ့ၣ်သုးန့ၣ် ယကမၤတဘျီ အဝဲသးဟ့ဝဲဖးဒ့ၣ်သုးနၤဧၢ တၢ်အီၣ်လံာ်အီၤန့ၣ် မ့ၢ်ပှၢ်ဝဲဒုး ယကတိၤအီၤတဘျီ, ယမ့ၢ်တိၤအီၤတဘျီဒုးဒွးဝဲကဘၣ်. တဘျီန့ၣ်န့ၣ် မ့မ့ၢ်လၢဖးဒ့ၣ်သုးသ့ၣ် ဖးလံကျိဖးဘံၣ်ခိၣ်သ့ၣ် အသုသ့ၣ်န့ၣ်န့ၣ် ဟဲတ့ထီၣ်ဝဲဟံၣ်တ့ထီၣ်ဝဲဃီဝံၤန့ၣ် သုသ့ၣ်န့ၣ် ဖံးအီၣ်မၤအီၣ်ဃုအီၣ်ဃးအီၣ်ဝဲဒ်လၢညါအပူၤကွံာ်အသိးန့ၣ် အိၣ်ဝဲဖဲန့ၣ်တနံၤဝံၤတနံၤ တသီဝံၤတသီ လီၤန့ၣ် အအိၣ်ဝဲတၢ်န့ၣ်ထီၣ်ဘးဖဲန့ၣ်ခံနွံသၢနွံဘျုးနၤ တၢ်တနံၤတခီန့ၣ် ဒ်သိးလၢမိၤဆိဖးဒိၣ်ဖးတကံၢ်သ့ၣ် အသုသ့ၣ်ဖှဲးစံတဖှဲးန့ၣ် ကွဲထီၣ်ဝဲသးလၢလွဲၢ်ဝဲလၢပှၢ်ပူၤန့ၣ် ပှၢ်ကွဲထီၣ်ဝဲသးလၢလွဲၢ်လၢပှၢ်ပူၤန့ၣ် ဒၢးဒီးအိၣ်က့ၤဝဲဒၣ် ဖးဒ့ၣ်သုးအမိၢ် ဒီးဖးဒ့ၣ်သုးအနီၢ်နီၢ်ထံဒုန့ၣ် အိၣ်တ့ၢ်ဝဲဒၣ်သုသ့ၣ်တကူၣ်သ့ၣ်န့ၣ် တဘျီန့ၣ် သုသ့ၣ်န့ၣ်လွဲၢ်တၢ်ခံကဒၢလီၤမၢ်, တုၤလၢလွဲၢ်တၢ်ခံကဒၢလီၤမၢ်ဖဲန့ၣ်တဘ့ၣ်အဖိလဲၣ်, ပှၤတၢ်တဲဝဲဒၣ်န့ၣ် ဒ်သိးလၢ ဖါတံၢ်လၢနီၢ်အကဲဝဲဘီၣ်သိၣ်ဝံဘီၣ်သိၣ်နါဘီၣ်သိၣ်ဒုန့ၣ်သု, ဖါတံၢ်လၢဂဲၤဝဲတၢ်အူလၢမၤကမၣ်ဝဲတၢ်သိၣ်တၢ်သီ ဖါတံၢ်ဂၤန့ၣ် ဟဲလံ ဖးပျဲၢ်ဟဲလၢတဝီပူၤန့ၣ် ဟဲလၢတဝီပူၤန့ၣ် ပှၤဝၤတၢ်အူန့ၣ် ပှၤထံၣ်အီၤနီတဂၤလိာ်, အဝဲဟဲတုၤဝဲလၢ ဖးဒ့ၣ်သုးဒၢးန့ၣ်, ဟဲဝဲတုၤလၢဖးဒ့ၣ်သုးဒၢးန့ၣ် တမၤဝဲလၢပှၤကူပှၤကညီယံၤဘၣ် ဖးပျဲၢ်ယါဝဲလၢအထိၣ်ဖိဆီဖိနၤဧၢ မုၢ်နၤခီန့ၣ်, နဝဲအီၣ်တုၤပသံဝဲ ပှၤထိၣ်ပှၤဆီလၢကျါ, အီၣ်ဝံၤန့ၣ်က့ၤတိၢ် တဘျီန့ၣ်က့ၤန့ၣ်န့ၣ် ပှၤလီၤမၢ်ဖဲန့ၣ် ခံသီသၢသီ ဖါတံၢ်ဂၤန့ၣ် ဟဲအီၣ်ကျၢၤသးတုၤပသံဝဲပှၤထိၣ်ဖိဆီဖိန့ၣ်ကျါ, တဝီပူၤန့ၣ် ထိၣ်ဖိဆီဖိအိၣ်တ့ၢ်က့ၤဖဲန့ၣ်ခံဘ့ၣ်သၢဘ့ၣ်, ထီၣ်န့ၣ်အိၣ်တ့ၢ်က့ၤဖဲန့ၣ် ဖဲန့ၣ်ခံဒုအသၢဒုအ ပှၤတၢ်ဖိလံၤဖိဃၣ်ဘူးကပျိနၤဧၢ, ဒီးသုသ့ၣ်န့ၣ်လီၤမၢ်ဖဲန့ၣ် ထီၣ်ဘးတၢ်သၢသီလွံၢ်သီလီၤန့ၣ်, ဟဲက့ၤနၤ, အဟဲက့ၤတုၤန့ၣ် ဒ်သိးလၢတဝီသးပှၢ်န့ၣ် ပှၤဒူဖိတဝီဖိသ့ၣ်ပှၤကတၢၢ်န့ၣ်, ဒီးတုၤလၢသုသ့ၣ်ဟဲက့ၤတုၤန့ၣ် ဖးဒ့ၣ်သုးန့ၣ် ဟဲက့ၤတုၤဝဲ, မိၤဆိဖးဒိၣ်ဖးတကံၢ်ဟဲက့ၤတုၤန့ၣ်, ပှၤမံပှၢ်, ဒီးထိၣ်ဖိဆီဖိ ဒီးဖးလၢ်တၢ်အိၣ်မး ဟိတိကျိမ့ၢ်တၢ်အံၤနမၤယါလီၤ နပျၢ်က့ၤဆီဧါ. တၢ်တဲပှၤဖုပှၢ်ဧၢ, ပျၢ်က့ၤဆီဝဲလဲၣ်, ဘီၣ်သိၣ်ဟဲအီၣ်လၢာ်လံဧါ, ဘီၣ်သိၣ်ဟဲအီၣ်လၢာ်, ပှၤဖးဒ့ၣ်သုးတၢ်တုၤလၢပှၤတဲဝဲဘီၣ်သိၣ်ဟဲအီၣ်လၢာ်န့ၣ် အဝဲသ့ၣ်ညါဝဲလၢဖါတံၢ်ဂၤန့ၣ်တဘျီဃီန့ၣ်, တဘျီန့ၣ် အဝဲတဲပျးဝဲအပၢ်နၤ, တၢ်တဲအီၤပၢ်, ကၠီ, အန့ၣ် နဘၣ်ဃးလၢတၢ်ဟဲအီၣ်ပထိၣ်ပဆီတၢ်လီၤတူၢ်တခါအံၤဒီး တမ့ၢ်လၢတၢ်မံနီတစိၤဘၣ်, အဝဲန့ၣ်ဘီၣ်သိၣ်တဒုန့ၣ်လီၤ, ဖါတံၢ်ဂၤန့ၣ်လီၤ. ဖါတံၢ်ဂၤန့ၣ် လီၤကီမၤသးယၤလၢအပျဲၢ်အဃိန့ၣ်, မၤသးတမုာ်ယၤဘၣ် ခီဖျိယလံာ်ပှၢ်သံအဃိန့ၣ် မၤယၤလီၤ. ဒီး ဖးဘံၣ်ခိၣ်ကနၣ်ဒီးယၤခီယၤခီတဲအီၤဒီးပျဲၢ်ဖုဒ့, ဖးဒ့ၣ်သုး, ကၠီတဲနကမၤယၤလီၤ နဘၣ်သးစ့ဧါ, တၢ်ဒ်အမံၤန့ၣ်နကဘၣ်စ့, အဒုးကၠီတဲနကဘၣ်ဒိၣ်ထီၣ်ခါဆူညါန့ၣ်, နကဘၣ်ဟ့ၣ်တၢ်ကလုၢ်, ကဲ, နကဘၣ်သးလူၤဧါကၠီတဲ, ဘၣ်သးလူၤလူၤ, ဒ်သိးလၢဖးဒ့ၣ်သုးန့ၣ်န့ၣ် နတဘျီညါဒုး ဖးဘံၣ်ခိၣ်မ့ၢ်ကိးလၢဖးဒ့ၣ်သုးန့ၣ် အဝဲတသးထီၣ်တၢ်ဘၣ်. တၢ်မ့ၢ်သးဒုး ပှၤပှၤဂုၤပှၤဂၤ ပှၤမ့ၢ်ကိးလၢဖးဒ့ၣ်သုးန့ၣ် အဝဲကိၢ်လူၤဒီးတဘျီဃီနၤဧၢ. ဘၣ်မနုၤအဃိလၢအဝဲတသးထီၣ်ဖးဘံၣ်ခိၣ်လဲၣ်န့ၣ် ထံၣ်ဘၣ်ဝဲဖးဘံၣ်ခိၣ်န့ၣ် အတၢ်အဲၣ်, ထံၣ်ဘၣ်ဒ်သိးလၢဖးဘံၣ်ခိၣ်န့ၣ် ကဲပှၤသူၣ်ဂ့ၤသးဝါတဂၤ ဒီးမ့ၢ်မၤနာ်က့ဝဲ မ့ၢ်သးထီၣ်နာ်က့ဝဲဖးဘံၣ်ခိၣ်န့ၣ် တမ့ၢ်လၢမၤဝဲကနၢၤဘၣ်. အဝဲသ့ၣ်ညါဝဲ, အဃိန့ၣ် မ့မ့ၢ်လၢဖးလံကျိန့ၣ် အဝဲကွၢ်ဖးလံကျိတမုာ်အါအါထဲထဲန့ၣ်ညါဘၣ်. မ့မ့ၢ်လၢဖးဘံၣ်ခိၣ်ဒီး အဝဲပာ်ကဲဝဲတၢ်အကစၢ်န့ၣ် ညါဘီၣ်န့ၣ် အဝဲဖးဘံၣ်ခိၣ်ဖးဒိၣ်ညါ, ပုၢ်တဂၤဝဲၢ်တဂၤ, ဒီးမ့မ့ၢ်လၢဖးဒ့ၣ်သုးဃီဒီး, ဒီးဖးလံကျိန့ၣ်မၤသး တတဲလိာ်သးတဒိၣ်ဘၣ်နၤဧၢ, တတဲဘၣ်ဆၣ်သနာ်က့ဒီးတၢ်အဝဲ ခီဖျိလၢတၢ်အဲၣ်ဘၣ်ဝဲအနီၢ် အနီၢ်အဲၣ်ဘၣ်ဝဲအဃိန့ၣ် အဝဲကွၢ်ဝဲတဘျီတဘျီယံၤလီၤ, တၢ်မ့ၢ်သးဘၣ်တဘျီဘျီ ပှၢ်ဖးပျဲၢ်ကိၢ်လူၤနၤ, တဲလီၤဝဲသးဘၣ်နၤဘၣ်နၤ အါ ဘၣ်လူၤ မ့ၢ်ဘၣ်လူၤဒီးလူၤ, အသုသ့ၣ်ညါတိၢ်န့ၢ်ဝဲမ့ၢ်တိၢ်ပံာ်, ဒၢထီၣ်ဝဲဘုဘ့ၣ်ဟုသးဖဲန့ၣ် အိၣ်ညါမးဖဲန့ၣ် တဂၤခံတလီၢ်သၢတလီၢ်န့ၣ်, ကွဲထီၣ်လီၤဝဲသးန့ၣ်, မ့မ့ၢ်လၢဖုဖးဒိၣ်န့ၣ် အဝဲအိၣ်ဝဲလၢအဒၢးန့ၣ် တလဲၤတက့ၤတၢ်ဘၣ်. ဘၣ်တဘျီန့ၣ် မိၤဆိဖးဒိၣ်ဖးဘံၣ်ခိၣ်တဂၤ, ဖးလံကျိတဂၤ, မိၤဆိဖးဒိၣ်ဖးတကံၤတဂၤ, ဖးဒ့ၣ်သုးတဂၤ, သုသ့ၣ်ဖဲန့ၣ်လွံၢ်ဂၤန့ၣ်, ပှၤဝံထီၣ်ဝဲကျိဖိဝၣ်ဖိန့ၣ်, နပှၤတဲဝဲကဲ, ဖိဒိၣ်, ဒ်သိးလၢ မိၤဆိဖးဒိၣ်ဖးတကံၤကးဝဲအတၢ်တဲအီၤဖဲလဲၣ်, ဖိဒိၣ်, အဒုးနကၢ်ကွၢ်တထံၣ်, ဘီၣ်သိၣ်တဒုန့ၣ်အိၣ်ဖဲလဲၣ်တပၤလဲၣ်. ဒီးဖးဒ့ၣ်သုးတၢ်တဲအီၤပၢ်, ပှၤဖါတံၢ်ဘီၣ်သိၣ်လၢကဲဝဲတၢ်ဝံတၢ်နါတၢ်အူတၢ်ပီဖါတံၢ်တကျၢၤဘၣ်တဒုန့ၣ်, နအိၣ်န့ၣ်တဲဝဲအိၣ်ကစၢၢ်တၢ်န့ၣ် ခံဖျၢၣ်သၢဖျၢၣ်လၢလ့ဖးဒိၣ်န့ၣ် မ့ၢ်ဖဲလဲၣ်တီၤလဲၣ်သ့ၣ်ညါဘၣ်. အဒ်သိးလၢမိၤဆိဖးဒိၣ်ဖးတကံၤန့ၣ်, အဝဲကနၣ်ဒၣ်ယၤခီယၤခီအါ, တၢ်လီၢ်တၢ်ကျဲဝဲဒုး ဟးတလၢာ်ဘၣ်. လဲၤကးဝဲလၢဒိၣ်ဖုဖဲန့ၣ်ခံဂၤန့ၣ်, လဲၤကးဝဲလၢအဒိၣ်ဖုဖဲန့ၣ်ခံဂၤန့ၣ်ဃီဒုး ဒ်သိးလၢဒိၣ်ဖုဖဲန့ၣ်ခံဂၤန့ၣ် တၢ်ကဟးပျၢ်ခံသ့ၣ်တချုးဘၣ်. အဃိန့ၣ်ဒီးဒိၣ်ဖုဖဲန့ၣ်ခံဂၤန့ၣ် တဲပျးဝဲအကျဲန့ၣ် နကဘၣ်လဲၤဖဲန့ၣ် ဖဲန့ၣ် နကဘၣ်လဲၤခီဂာ်တၢ်လူၢ်တၢ်တြီၤန့ၣ် လ့ဖးဒိၣ်န့ၣ်အိၣ်ဝဲဖဲန့ၣ်တလ့, လ့တလ့လၢကျဲဒုး နကဘၣ်လဲၤခီဖျိ ပှၢ်ဒုးအိၣ်တဘ့ၣ်ခံဘ့ၣ်သၢဘ့ၣ်ညါ, ဒီးကစၢၢ်ကလိန့ၣ် အဃိဒီး နမ့ၢ်လဲၤဒုး နလဲၤထီၣ်နထီၣ်မုၢ်ထီၣ်လိၤလိၤန့ၣ် နတိလီၤ, နလဲၤကံၣ်လဲၤကူဂ့ၤ, နတိတၢ်လူၢ်ခီတၢ်လူၢ် တိတၢ်တြီလီၤတၢ်တြီန့ၣ် နတိလီၤ. တုၤလၢပှၤတဲပျးန့ၢ်အဝဲအကျဲန့ၣ် အသုသ့ၣ်ဖဲန့ၣ် ဒီဖိဒိၣ်ဖါတံၢ်ဒီသကိးလွံၢ်ဂၤန့ၣ် လဲၤ, ပှၤလဲၤဒီးလဲၤ လဲၤ လဲၤ လဲၤတုၤလၢမုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ်တဘျီန့ၣ် ယီၢ်လီၤဝဲလၢပှၢ်ယီၢ်ပူၤန့ၣ်, ပှၤတဘျီညါဒုး နဒ်သိးလၢခူယီၢ်ပှၢ်ယီၢ်ယဲန့ၣ် သုသ့ၣ်ထံၣ်ဝဲယလီၤ. ဒ်သိးလၢတၢ်ဒူတၢ်ကိၢ်ခီၣ်လီၤ လၢထီတံၢ်ထီမံၤခီၣ်လီၤသ့ၣ် ဘီၣ်သိၣ်ခီၣ်လီၤသ့ၣ် ပှၤသုသ့ၣ်န့ၣ် ဟးထံၣ်ဝဲက့ၤနၤ ဘီၣ်သိၣ်အီၣ်တၢ်လီၤသ့ၣ်, ထံၣ်ဝဲ, ကဲတၢ်ဒီဖိဒိၣ် ဖါတကံၤန့ၣ်တဲဝဲ ဖါလံကျိသ့ၣ် တဲဝဲဒၣ်ဖါဘံၣ်ခိၣ်န့ၣ် ဖိဒိၣ်ဧၢ, ဖိခွါ, ပဟးဒုးပကဘၣ်ကွၢ်လိာ်သးမုၢ်နီၤ, ဟးနၢ်ကြီလၢခူပူၤပှၢ်ပူၤတဂ့ၤ, ဟးဒီးဟးမ့ၢ်ကဲဘူး, ဟးဒီးတဲတၢ်သိးဘူးလူဘူးလၢ်တဂ့ၤ, မၤကလုၢ်မ့ၢ်ဆံး, တဘျီန့ၣ်သုသ့ၣ်လဲၤ လဲၤ လဲၤ လဲၤဒီးဖဲန့ၣ်တဘ့ၣ်အဖိန့ၣ်လၢ တၢ်မဲာ်ညါန့ၣ် မၤသးအိၣ်ဒီးတၢ်ပျိၢ်ဖိဖဲန့ၣ်တပျိၢ်န့ၣ် အိၣ်ဒီးထံကလီၢ်ဖဲန့ၣ်တခါန့ၣ် တၢ်အီထံသီၣ်ပြီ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  တၢ်လဲၤထံသီၣ်လီၤ ပျဲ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 န့ၣ် တဘျီန့ၣ်သုသ့ၣ်လဲၤနၤ, လဲၤလဲၤလဲၤကွၢ်ဒီးအထံၣ်လၢတၢ်ဟိဒုးလီၤအီထံနၤဧၢ, တၢ်ဟိဖးတံၢ်ဖဲန့ၣ်ဒုးန့ၣ် နတၢ်လီၤအီထံန့ၣ် ပှၤသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီ အါ တၢ်တီပျဲၢ်ဖဲန့ၣ်, ဖါလံကျိန့ၣ်လၢတၢ်ကပၤန့ၣ်, အါ မံၤပှၢ်မံၤပှၢ်, ပဟဲဒုးပတကၠီၣ်တၢ်ဖံးတၢ်ညၣ်ဃ့နီတမံၤဘၣ် တၢ်ဟိတဒုးကကမွၤဒံး အမ့ၢ်န့ၣ် အဲၣ်ယၤတၢ်တီပၢ်, ဖါဒ့ၣ်သုးလၢတၢ်ကပၤ ပှၤပျုၢ် နဟးကိးမၤမံၤပှၢ်မံၤပှၢ်ဒီးကု, နတထီၣ်ပှၢ်ဒီးကနီဒံးဒီးနကိးမၤမံၤပှၢ် နဘျီၣ်တသ့အီၤ, အါ လၢန့ၣ်ဖါလံကျိကိးလူၤတၢ်, တၢ်တီပုၢ်ဒ့ဖါဒ့ၣ်သုး, ဖါဒ့ၣ်သုးမ့ၢ်ဘၣ်တၢ်တီပုၢ်ဒ့လီၤအဲၣ်, နတဲကၠီယၤန့ၣ်သ့ဝဲလဲၣ်, တဲကတၢၢ်န့ၣ် ပှၤဖါလံကျိနၢ်တကါထံသီၣ်ညါမးထး, ပုၢ်ဒ့, နမွၤကဒီးကၠီလံဧါ, ပှၤလၢန့ၣ်ဖါဒ့ၣ်သုးဒ့အကိး, ကိးကဒီးယမံၤတဘျီဒီး နကိးကဒီးတဘျီဒီး နမဲာ်ကပီၤထီၣ်တဘ့ၣ်ဃီ, လၢန့ၣ်ဖါဘံၣ်ဃီလၢတၢ်ကပၤ ဟ့ ပုၢ်ဒ့, သုခံဂၤန့ၣ် သုတဲအါလီၤသုသးပှဲၤန့ၣ်ဘၣ်လံ, တလီၤဆီဒီးထွံၣ်ဒီးသးမံညီၤယါလဲၣ် အိၣ်ဒိၣ်, မတၤကခးတၢ်ဟိဒ်လဲၣ် သုမ့ၢ်တခးနီတဂၤဘၣ်, ယကမၢနပၢ်ခးဝဲ, မ့မ့ၢ်လၢဖါလံကျိန့ၣ် အါ တၢ်တဲအီၤကၠီ, မံၤပှၢ်, ယီၤဖးလၢယၤလၢယၤ, အဝဲကိးဒီးယီၤဖးန့ၣ် လၢန့ၣ်ပှၤကွၢ်တမုာ်ဝဲ ပှၤယါဘၣ်ခိၣ်သးဃံန့ၣ်သီၣ်ကျး, ဖါပျဲၢ်ဖူလဲၤလီၤခိၣ်သးဃံအူ အါ တၢ်တီပုၢ်ဒ့, ပခိၣ်နူာ်လီၤကျးလၢဝဲသု, နဲမၤယီယီဒီး မၤယီယီဒီး, အဲၣ်ဘၣ်နနီတဃၣ်ညါအံၤ အါအါ နဲနမၤနၢၤမၤဃၣ်ပှၤညီန့ၣ်ဂ့ၤသု, တမ့ၢ်လၢအဲၣ်ဘၣ်ဒီးနၤဒီး အဲၣ်ဘၣ်လၢနနီဒီး နနယါတဒံး မိၤဆိဖးဒိၣ်ဖါတက့ၢ် တၢ်တဲဖိခွါ, ပှဲၤန့ၣ်ဘၣ်လံ ပၢ်တဲ, နဲနကျိၤဝဲခိၣ်သးဃံဒီးယုၢ် ပျၢ်က့ၤပျၢ်က့ၤ ပှဲၤန့ၣ်ဘၣ်လံ တဲလိာ်သးလၢတဂ့ၤ ကဲတၢ်တဲဖိခွါ, မၤဖိ, မၤဖိဝဲလဲၣ်, တၢ်တဲဖိဒိၣ်, နခးဒံး, ဖါလံကျိတၢ်ကပၤအံၤ, ကိးလၢမၤဖိကနၣ်မုၢ်ယဲၢ် တဘျီန့ၣ် နံၤထီၣ်ဝဲကမူးကမူးန့ၣ်, အဘျီန့ၣ်, မံမံလၢဖါလံကျိန့ၣ် ပှၢ်ဖါပျဲၢ်ဂီၢ်ဃီဝဲကျိန့ၣ်, ဒွးဝဲတၢ်ဟိတဒုဒု နတၢ်ဖးနၤ နၢၤဖးထီဘိညါ, ကယၤဝဲထံဃီလၢသံလီၤ, ဖးပျဲၢ်ဂီၢ်ဃီဝဲကျိန့ၣ်, ဆ့ၣ်ဝဲလိၤလိၤဒီးတၢ်ဟိတဒုန့ၣ်, ဖဲန့ၣ်အတ့ၢ်လၢ်ဒီးအတ့ၢ်လၢ်န့ၣ်, တၢ်အီထံနၤတၢ်အိၣ်ဂၢၢ်တပၢၢ် နတၢ်ဆၢန့ၣ်, ပှၤကူပှၤကညီပှၤတလဲၤခးအီၤကျီဒု, အဝဲဘှဘှဘိလီၤ တၢ်ဟိဖးတံၢ်ဒုန့ၣ်, ဖးလံကျိန့ၣ်ဆ့ၣ်ဝဲတတီၤဖဲန့ၣ်န့ၣ်, အဖံဘၣ်ကပၤတၢ်တဘူးဒီးသးကန့ၣ်မး, အီအဖးပျဲၢ်ဆ့ၣ်ဝဲလိၤလံဧါ လိၤလံန့ၣ်, ဖးလံကျိခိးဝဲလၢထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၤပာ်သီၣ်လီၤကလၢာ်ဝဲလၢပှၢ်ဖိန့ၣ်, တဘျီန့ၣ်ဘၣ်ဃးလၢတၢ်ဟိဖးကြဲးကြၢးဒုန့ၣ်, ရၤအံၤလီၤဖဲန့ၣ်နိၣ်ဖိတနိၣ်နၤခိၣ်န့ၣ်, ကိးပသူငွဲၣ်လူၢ်ဖဲန့ၣ်, ဖဲန့ၣ်တၢ်ခိၣ်တၢ်ဃၢၤမ့ၢ်တၢ်ဖိလံၤဖိဃၣ်ထိၣ်ဖိလံၤဖိသ့ၣ်ညါဘၣ်နၤ, ယူၤကပလီၢ်လၢာ်ကၠီ, အကိးပသူဝဲဖဲန့ၣ်ချုးတထံၣ်နၤ အတၢ်သံ, ညါမးနၤတဘျီန့ၣ် နပှၤ, သုသ့ၣ်န့ၣ်လၢတၢ်သူၣ်ခုသးခုဖိအါအါအီၣ်ကသူဘဲလံဧါ, တဘျီန့ၣ်သုသ့ၣ်န့ၣ်လဲၤကီးဝဲနၤ, လဲၤလဲၤတုၤလၢလဲၤတုၤန့ၣ် ကိးဝဲအါ, တၢ်ဟိဒုဟဲလီၤအီဝဲထံတိၢ်လိာ်ဖိဖဲယဲ, တၢ်တမၤကလီၤ, နဖးတံၢ်, ဟဲဒုးပကဘၣ်အိၣ်ဘှံးအိၣ်သါမံတီၢ်ဖဲတနၤသၢ ဒီးတၢ်တဲအီၤဖိဒိၣ် မ့ၢ်ဘၣ်မံတီၢ်ဖဲဒီးပမံတီၢ်သၢ, ပကဃ့ပာ်တၢ်ဟိညၣ်ဃ့ခါအံၤ, ပကမၤဃ့ပာ်, တဘျီန့ၣ် နမ့မ့ၢ်လၢဖးဒ့ၣ်သုးဒီး အဝဲဖးဘံၣ်ခိၣ်န့ၣ် အတၢ်တဲအီၤဖျဲၣ်ကၠီ, နဖးဘံၣ်ခိၣ်, အဝဲကိးဖးဘံၣ်ခိၣ်မံတထုးအံၤလီၤနၤဧၢ, ကိးဝဲကတၢၢ်ကျၢၤအံၤလီၤ, ဖးဘံၣ်ခိၣ် တၢ်တဲအီၤကၠီ, နကိးယမံၤကတၢၢ်ကျံ ယကိးနမံၤကတၢၢ်ကျံ သးထီၣ်လီၤသးပာ်ဘၣ်နီၤ 50-50 okay, no, no, no agree, okay, yes, မၤလၢကီးလီၤဝဲကျီ, တၢ်တဲအီၤကဲ, ကၠီ ဖးဘံၣ်ခိၣ်, ပလဲၤကျီနီၤယၤဝဲလၢဟံဧါ တဘျီန့ၣ် ပှၤနသုသ့ၣ်ဖဲန့ၣ်ကွဲလီၤသးန့ၣ် လဲၤလၢတၢ်ဘါခီတကပၤန့ၣ် တၢ်အိၣ်ဒီးယၤဝါလၢဖဲန့ၣ်တကွဲးနၤ, ယၤဝါလၢဖဲန့ၣ်တကွဲးန့ၣ်တၢ်ဘံနၤဧၢ, အကဲဝဲကစၢၢ်ကဘၣ်ဒ်န့ၣ်, ဖးဒ့ၣ်သုးဒီးဖးဒ့ၣ်သုးပှၤတဂၤန့ၣ် ပှၤခိၣ်နူာ်လါလုာ်လီၤ, အသ့ၣ်ညါဝဲလၢပှၤအိၣ်ဒီးတၢ်ဂ့ၤတၢ်ဝါန့ၣ် ဝဲဘၣ်သးစါဝဲညီ, ဝဲန့ၣ်, ပှၤဖးန့ၢ်ပှၤဖးန့ၢ်, ဆိကမိၣ်လၢဖးလံကျိနၤလံအဖးပျဲၢ်မၤဝဲဖးန့ၢ်န့ၣ်, မ့ၢ်လၢဖးလံကျိန့ၣ် အကွၢ်လီၤမဲာ်ဖဲန့ၣ်ဒီးဖးတံၢ်န့ၣ် နသုသ့ၣ်န့ၣ်ပူၤကဲထီၣ်ဝဲမ့ၣ်အူဖိဖဲန့ၣ်တပူၤ ဃုပာ်ဝဲဒ်သိးလၢသ့ၣ်မုၢ်ဃိဝါသ့ၣ်, အလဲၤကျီပာ်ထံတၢၢ်န့ၣ် ပှၤမ့ၢ်လၢဖးဒ့ၣ်သုးန့ၣ် အလဲၤကိးဝဲဒၣ်ဖးဘံၣ်ခိၣ်ဒီးလဲၤဝဲလၢယၤဝါလၢ်ကျါန့ၣ်, နလဲၤကျီဖဲန့ၣ်ယၤခီယၤခီနၤ, တဘျီဖိဒီးဖးဒ့ၣ်သုးကိးဝဲ, ဝဲကၠီ ဝဲကၠီ လဲၤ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  ဟဲလဲၤကဲ ဟဲလဲၤကဲ ဟဲဘၣ်လီၤ, တၢ်တဲကၠီ လဲၤလဲၤလဲၤ နကွၢ်လၢကၢၢ်ကပၤန့ၣ် ခွံတလၢ်ဧၢ, ခွံတလၢ် ခွံတလၢ်, တကွံမံၤ နကွၢ်န့ၣ် အသၣ်တဖုန့ၣ်မံဘီဒီဒီတကရူၢ် တၢ်တဲအီၤအၢကၠီ, အန့ၣ်မၤသးနၤကိးညါကဲ နဖျဲၣ်န့ၣ်ဆှါနလဲၤကျီဒံး လဲၤကျီဘူၣ်ဝဲလဲၣ် တၢ်တဲပုၢ်ဒ့ နဖိဒံဖိသၣ်နဘၣ်လဲၤလၢနၤဃီ, တၢ်တဲကၠီ နပမၢနၤ နမၢကဒါက့ၤလၢပှၤပလဲၤတဘူၣ်ဘၣ်အဃိန့ၣ်ဒီးပမၢနၤ, ဒီးတၢ်တဲပုၢ်ဒ့, တကွံန့ၣ်နအီၣ်န့ၣ်အိၣ်ထဲန့ၣ် အချံလဲၤလဲၤ ကၠီတဲနအီၣ် ကးနသူၣ်ကးနသးဝဲလဲၣ် ကၠီတဲပက့ၤဖီၣ်အီၤတ့ၢ်လၢတၢ်ဃီ, တၢ်တဲကၠီ ဝံသးစူၤလဲၣ် please လဲၤကျီပှၢ်ကဘၣ်သးအီၣ်တကွံပှၢ်လၢန့ၣ်န့ၣ်, တကွံမံၤနာ်က့န့ၣ် အီၣ်ဘဲလီၤ တၢ်တဲကၠီ ဝံသးစူၤလီၤ ဖးဘံၣ်ခိၣ်ဝဲဒုး ဆိကမိၣ်လၢပှၤမၢလၢတၢ်မူၤတၢ်နီၢ်, ဆိကမိၣ်လၢပှၤမၢလၢတၢ်မူၤတၢ်နီၢ် အဖးပျဲၢ်လဲၤဃီနၤ, ဖးပျဲၢ်လဲၤဃီဖဲန့ၣ် ကိးဃာ် ကိးဃာ်န့ၣ် လၢလဲၤဃီကိးဃာ်ဃီဃာ်ဒီးတပာ်သူၣ်ပာ်သးက့ၤဘၣ်နၤ ဖးဒ့ၣ်သုးလဲၤထီၣ်ညါ ဖျဲးဖျဲးလဲၤထီၣ်သူသူသူလဲၤထီၣ်လၢတၢ်ဖီခိၣ်န့ၣ်, ဖးပျဲၢ်လဲၤထီၣ်လၢတၢ်ဖီခိၣ်န့ၣ် ပှၤနၤတပှၢ်န့ၣ် ဝဲသ့ၣ်ဖူဖဲန့ၣ်တဖူန့ၣ် သ့ၣ်ဖူတဖူန့ၣ်ဒုးကၢ်လၢဖရံမုၢ်ကၠီလံတၢ်ဒီးဝဲ, သ့ၣ်ဖူဃာ်ဖဲန့ၣ်တဖူဒုးကၢ်ဒုး နဖးဒိၣ်ညါနၤ, အတၢ်အိၣ်လၢတၢ်ဖီခိၣ်တကပၤန့ၣ်, မ့မ့ၢ်လၢဖးဘံၣ်ခိၣ်ဒုး လဲၤလီၤဖဲန့ၣ်ဒီး လဲၤဝဲကယီယီ ကယီယီန့ၣ် တၢ်တၢ်ဘံလၢတၢ်ဖီလာ်တကပၤန့ၣ် ကဲဝဲကွၢ်လၢ်ပူၤကန့ၣ်မ့ၢ်နီၤ, လဲၤဃီၤဖဲန့ၣ်တဘံအဖိဒီး လဲၤဃီၤဝဲဘူးတုၤတကွံခီၣ်ထံးနၤ, တၢ်ဒီခိၣ်န့ၣ်တၢ်သီၣ်ညါမး ဘီ လၢအဘၣ်အိၣ်ဒ်န့ၣ် ဖးဘံၣ်ခိၣ်ကိးပသူညါမး လီၤတဲာ်လၢလၢ်ခီတပၤန့ၣ်ဘှ့ၣ်ယုၢ်, တဘျီန့ၣ်ဖးဒ့ၣ်သုးကွၢ်လီၤ, မၤသးဒ်လီၤ, ကိးဖးဒ့ၣ်သုးမ့ၢ်ဆူၣ်, ကိး, ကိးကဒီးနီၤ ဖးဒ့ၣ်သုးဒုးနဒွးဘၣ်, ဖးပျဲၢ်ကွၢ်လီၤတဘံၣ်အဖိဒီး, ဝ့ကၠီ, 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 ဖးလၢန့ၣ်ဖးဘံၣ်ခိၣ်တကိးဆၢလၢၤဒီး, အဖးပျဲၢ်သးကနီၤလံနၤဧၢ, ဆိဝဲအံၤတၢ်ခါ ဆိကမိၣ်တၢ်ခါဖဲလဲၣ်, မၤလိာ်ကွဲဒီးကဲထီၣ်တၢ်နီၢ်ကီၢ်ဧါ, အဖးပျဲၢ်နမၤယံာ်မၤနီၢ်သးဘၣ်, ဖးပျဲၢ်ဝံဘၣ်ဆဲးထီၣ်ဝဲကျိလၢချၢဃံဆွံလီၤက့ၤ ဒီလၢအတြီပူၤန့ၣ် လဲၤလီၤညါမး ထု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  လဲၤလီၤတုၤ ကွၢ်ဝဲတၢ်ကျိလ့ဖဲန့ၣ်တကျါအံၤ, နတဘျီလဲၤဝဲအတၢ်အုးလီၤလၢကွၢ်လၢပူၤတကပၤန့ၣ်, ဝဲကွၢ်ဝဲအဖးဘံၣ်ခိၣ်ကဲဘူးဒီးလၢၢ်ဖဲန့ၣ်တဖျၢၣ်နၤတၢ်အိၣ်လၢလၢၢ်ကစူၣ်န့ၣ်, အဖးပျဲၢ်လဲၤအီၣ်ဒီးညါလၢန့ၣ် ဝ့ၢ်ကၠီ ဝ့ၢ်ကၠီ, ဝံသးစူၤလီၤ, ဆိကမိၣ်ကဲတၢ်လိာ်ကွဲဒီးနတၢ်အံၤကဲလၢတၢ်နီၢ်ကီၢ်, ဝဲလၢန့ၣ်ဖးဘံၣ်ခိၣ်ကိၢ်လိာ်ဒီး အဆိကမိၣ်ပှၤတဂၤမ့ၢ်ကူၣ်သံယၤဝဲ, ဝဲဖးပျဲၢ်ကိးပသူညါ, တၢ်ညါမးလၢၢ်န့ၣ်သးညါမးထၢ, လၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ်ဖျိးက့ၤသွါ, နဖးပျဲၢ်ဟဲက့ၤညါ, ကွၢ်ကီးဝဲဒၣ်ဖးဒ့ၣ်သုမဲာ်လဲၣ်, ဝဲဒၣ်ဒီပုၢ်ဒ့ၣ်, နကူၣ်သံယၤဒုးမ့ၢ်ဘၣ်လဲၣ်ကၠီဒီး, နကူၣ်သံကၠီဃီ, အါ, ကူၣ်သံနၤဘၣ် တၢ်တဲအီၤကၠီ, ဆိကမိၣ်သးလၢနထံဆးနဖးန့ၢ်လိာ်ကွဲဒီးနကၢ်န့ၣ်လီၤ တၢ်တဲအီၤကၠီ, ဒီးဖးဘံၣ်ခိၣ်ဆိကမိၣ်တၢ်လၢအသးပူၤချုးန့ၣ်နၤ မ့ၢ်ပှၤတဂၤမ့ၢ် အကူၣ်သံလိာ်ကွဲတၢ်မ့ၢ်ကူၣ်သံနီၢ်ကီၢ်တၢ်လဲၣ်ပှၤ, အါ တၢ်တဲပုၢ်ဒ့ၣ် မၤမ့ၢ်စ့ယ့ၣ် နမၤယၤမိၢ်လံၤမိၢ်လံၤတဂ့ၤ, နမၤယၤမိၢ်လံၤမိၢ်လံၤ ယဲနမဲာ်သးဘံၣ်တၢ်ယသးဒီးဖးလံကျိနီၤ, တဘျီန့ၣ် အဝဲတဲဒၣ်ကျိာ်မဲာ်ကျိာ်နါလီၤဒုး, တၢ်ဖးဘံၣ်ခိၣ်န့ၣ်က့ တမ့ၢ်ပှၤ ထါမတၤ easy break ယဲ ဖဲန့ၣ်အသးတပီဂ့ၤယံၤဘၣ် ပှၤမ့ၢ်မၤညါန့ၣ်ဘၣ်, တၢ်မ့ၢ်သးဒီး ကွၢ်ဖးဒ့ၣ်သုဒီး အတၢ်အမဲာ်ဟဲလၢဖးလံကျိတကဲးတကဲး လံကျိပှၤဘံဘူယဲမ့ၢ် တၢ်ဒီးဝါပံၤဒ့ၣ်, နၤတဂၤအနဖးန့ၢ် လံတကံနၤ, တဲပီကတၢၢ်ဒီး လၢတၢ်ဖီခိၣ်န့ၣ် လၢတၢ်လူၢ်ခိၣ်တကပၤန့ၣ်သု လၢသုသ့ၣ် တၢ်ဟဲလီၤဝဲတၢ်န့ၣ်လီၤတရံးဝဲလၢတၢ်အီလၣ်တကပၤန့ၣ် ဖးယံာ်ပီညါက့ၤ, တဘျီဖိန့ၣ် ဒ်သိးလၢသုသ့ၣ်ခံန့ၣ်ခံဂၤန့ၣ် နၢ်ဟူဝဲကျိန့ၣ် ပအိၣ်သိးဖဲန့ၣ်ကဒၢဖဲန့ၣ်ခံထံၣ်နၤဧၢ, အါဒီးတုၤလၢ နၢ်ဟူဝဲကျိပအိၣ်သိးဖဲန့ၣ်ခံထံၣ်န့ၣ် တၢ်တီဖုဒ့ၣ်, က့ၤဒီးက့ၤဒီးဃီ, တဘျီန့ၣ်သုသ့ၣ်တမၤယံာ်မၤနီၢ်သးဘၣ်နၤ ဟဲက့ၤတၢ်ဖိတၢ်ဖဲန့ၣ် ကိးဃာ်ကိးဃာ် ဟဲက့ၤတၢ်ဖိတၢ် မ့ၢ်န့ၣ်ကျိပိၢ်န့ၣ် မ့ၢ်ပှၤခးမနုၤလဲၣ်သ့ၣ်ညါဘၣ်, ဟဲက့ၤတၢ်ဖိထီၣ်လၢတၢ်ဖီခိၣ်တကပၤန့ၣ် မၤသးလၢဖးဘံၣ်ခိၣ်ဒီးဖးဒ့ၣ်စုဃီဒုးတၢ်သုသ့ၣ်ခံန့ၣ်ခံဂၤဒီးတၢ်ပ့ၢ်တၢ်ချ့ ဟဲက့ၤထီၣ်တၢ်ဖိဝဲဖဲန့ၣ်ခံခါသၢခါလွံၢ်ခါသ့ၣ်ညါဘၣ်, ဟဲက့ၤထီၣ်တၢ်ဖိန့ၣ်လဲၤညါမးသူ သူသူန့ၣ်မ့ၢ်တၢ်ပာ်လိၤတကွံကျါသ့ၣ်ညါဘၣ် ထီၣ်ဝဲဖဲန့ၣ်တဘံၣ်အဖိဒီး တုၤဝဲလၢသုသ့ၣ်တၢ်ဒီခိၣ်တကပၤန့ၣ် ဝါ ဒ်သိးလၢဖးဒ့ၣ်စုဟဲက့ၤကွၢ်လီၤန့ၣ် နတၢ်ဒီဘျီဒီးကၠီ, တၢ်ဟိဒုးအိၣ်မးဖဲဒီး ဝ့ပၢ်, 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 တၢ်အိၣ်မးဘှ့းယုၢ်ကျါတၢ်, အကိးဒီး ဝ့ပၢ်, ကွၢ်ဃုတၢ်ဖဲန့ၣ်တၢ်ခိၣ်တၢ်ဃၢၤဖဲန့ၣ် တနၢ်ဟူတၢ်ကိးဆၢအသီၣ်ဘၣ်နၤဧၢ, ကွၢ်တဘျီန့ၣ် တၢ်တီၢ်ပြးသး တီၢ်ပြးသး, အသုသ့ၣ်န့ၣ်ကိးဖဲန့ၣ်န့ၣ် တၢ်တကိးဆၢဘၣ် ဟးကွၢ်တၢ်ဖဲတၢ်ခိၣ်တၢ်ဃၢၤဖဲန့ၣ်, တဘံၣ်အဖိန့ၣ်လဲၤဃီၤလၢဘၣ်ခီပၤန့ၣ် မၤသးသ့ၣ်တီၢ်ဝးတီၢ်ပတစဲးဖိနၤဧၢ, အဝဲဖးဒ့ၣ်သုန့ၣ်, ကွၢ်တဘံၣ်အဖိန့ၣ် ဖးဒ့ၣ်သုလဲၤဃီၤဖဲန့ၣ်, နၢ်ဟူဝဲလၢဘၣ်ခီပၤန့ၣ် တၢ်ကိးပသူသီၣ်နၤဧၢ, ဝဲ, တိ တိ ဝဲတဘျီန့ၣ် ဖးဒ့ၣ်သုကိးဝဲ ဖးဘံၣ်ခိၣ်, လၢန့ၣ်လၢန့ၣ် ပှၤကိးပသူသီၣ်တိ, ဖးဘံၣ်ခိၣ်ခါခါလံတၢ်သးန့ၣ် နတခိးယဲလံနၤဧၢ, ဝဲတခိးယခီမ့ၢ်န့ၣ် လဲၤညါမး တူၢ်လဲၤကံၣ် လဲၤကံၣ် လဲၤကံၣ် တဘံၣ်အဖိဒီး, ကွၢ်န့ၣ် ပှၤဟဲက့ၤမူလီၤသးဖဲန့ၣ်ခံဂၤနၤဧၢ, ဘၣ်ဝဲဒၣ်မိၤဆိဖးဒိၣ်ဖးတကံဒီးဖးလံကျိန့ၣ် ပှၤဟဲက့ၤမူလီၤဝဲသးဒ် တူၢ်ကျဲၤတူၢ်ကျဲၤက့ၤလီၤ. အတုၤလၢ ဖးဘံၣ်ခိၣ်ဒီးဖးဒ့ၣ်သုလဲၤတုၤလီၤဒီး ပှၤကွၢ်ဒ်သိးလၢ မိၤဆိဖးဒိၣ်ဖးတကံန့ၣ် ဘၣ်ဒိတစဲးဖိနၤဧၢ ခီၣ်ဒ့န့ၣ်, အတၢ်ပျီလဲၤမးဖဲန့ၣ်တခီ, လီၤလဲၤဒုးတမ့ၢ်လၢလီၤလဲၤဒိၣ်ဒိၣ်ဘၣ်. တဘျီန့ၣ် ဖးဘံၣ်ခိၣ်လဲၤဂီၤတုၤတၢ်ဒီး ဒီးဘျီပုၢ်ဒ့ ဒီးကျိပီအိၣ်မုၢ်ဂီၤ တၢ်မနုၤကဲထီၣ်သးလဲၣ်, ဖးလံကျိတၢ်ခးဘီၣ်သိၣ်ဝဲ, ဒီးဘီၣ်သိၣ်, ဒီးခးဘီၣ်သိၣ်ဒ်လဲၣ်မညီလီၤ. အဘျီန့ၣ် ဒ်သိးလၢမိၤဆိဖးဒိၣ်ဖးတကံဃီဒီး နတဲလိာ်တဲဃီလိာ်ဝဲန့ၣ် တၢ်တီအါ တၢ်တီဖိဒိၣ်ဧၢ, ပှၤဖးတံၢ်လၢ ကဖိခွါတဲဝဲဘီၣ်သိၣ်ဧၢ ပှၤတဂၤန့ၣ်ဒုး ပဟဲလူၤအီၤသ့ၣ်ညါဝဲ, အဃိန့ၣ်ဒုး ပှၤဂဲၤပှၤနၤဧၢ, မ့မ့ၢ်လၢဖးဘံၣ်ဃီဒီးတၢ်တီဧၢ ဂဲၤဒၣ်ဝဲ ဂဲၤဒၣ်ဝဲ, ကွၢ်လၢပမ့ၢ်ဂဲၤဂဲၤအီၤတဘျီဒုးဒွးဝဲဘၣ်, ကဲ က့ၤလၢပလီၢ်ခံတခီ, တဘျီန့ၣ်အသုသ့ၣ်န့ၣ် ဟဲက့ၤတုၤက့ၤဝဲလၢအလီၢ်အကျဲန့ၣ် နပအိၣ်လီၤက့ၤဝဲမ့ၣ်အူန့ၣ်, မ့မ့ၢ်လၢမိၤဆိဖးဒိၣ်ဖးတကံဒုန့ၣ် ကစၢ်ဒုးကူလိာ်သးအ့စ့ဘဲကလီၤ ဘၣ်ဒိတစဲးဖိတမှဲဖိလီၤဒီး ဖးလံကျိကူဝဲပြးလဲၣ် မံၤပှၢ်ဒီးကစၢ်လီၤတၢ်ဂ့ၢ်ကီဒိၣ်ဘၣ်. တဘျီန့ၣ် နသုသ့ၣ်န့ၣ်န့ၣ် နအိၣ်ဘှံးအိၣ်သါလံ, ဖးဘံၣ်ခိၣ်န့ၣ် ကဝီၤလီၤဝဲစံပှၢ်သံဖဲန့ၣ်တကဝီၤန့ၣ်, နတမၤဝဲလၢသ့ၣ်ခံဝၣ်ခံဘၣ်, ကဝီၤလီၤဝဲစံဖဲန့ၣ်တကဝီၤ. တဘျီန့ၣ် ဖးဘံၣ်ခိၣ်ဒုးဟးထီၣ်က့ၤတၢ်ချၢဃံတဂၤလီၤ. လဲၤကျီန့ၢ်ဝဲယၤဝါလၢ်လဲၤဃုသ့ၣ်မုၣ်ဃိဝး ပှၤဟဲက့ၤတအူပာ်လီၤဖဲန့ၣ်ဝံၤန့ၣ်, ဒ်သိးလၢအိၣ်ဝဲဒီးထံဖဲန့ၣ်ဖိတတလီၢ်ဖိန့ၣ် ထံတတလီၢ်ဖိန့ၣ် တၢ်တဲဝဲဟဲလီၤဝဲလၢလၢၢ်ပူၤန့ၣ် တၢ်ဖးဆှံညါ, နဒၢးအီၣ်သ့ နအီၣ်သ့ တမ့ၢ်ဒ်သိးလၢအတၢ်ကဒုဘၣ်. တဘျီန့ၣ်အသုသ့ၣ်န့ၣ် ပှၤတၢ်ဟိဖးကြဲးကြၢးဒ်န့ၣ် ကူၣ်လီၤကၤလီၤကးထီၣ်ဝဲတလိၣ်တလိၣ်တလိၣ် ကးဃ့ထီၣ်ဝဲန့ၣ် ပှၤစံၣ်ဝဲဒီးအံသၣ်န့ၣ် နလၢ ပှၤလၢဆၢယလီၤနၤဧၢ. ဝံၤလီၤန့ၣ်န့ၣ် သုသ့ၣ်န့ၣ်ကးဃ့ဝဲထံန့ၢ်ဝဲကု ဒိးဝဲလၢမ့ၢ်လဲၤဝဲဆူညါဒီးကဝံအီၤဝဲသၢနီၤ. တဘျီန့ၣ်အသုသ့ၣ်န့ၣ်တုၤလၢမၤအီၣ်မၤအီတၢ် ပှၤအီၣ်တၢ်အီတၢ်ဝံၤန့ၣ်န့ၣ် သုသ့ၣ်န့ၣ်တဲသကိးတၢ်အါ မုၢ်ဘၣ်မံဘၣ်ဂဲၤ, မုၢ်ဘၣ်မံဘၣ်ဂဲၤဒီးမံဧါ, ဖးဘံၣ်ခိၣ်တဲအီၤကဲ ဒီးသုန့ၣ်မံဘၣ်စၢၤ ယကခိးတၢ်တုၤလၢဖးဖီမုၢ်တကွၢ်လါ, မ့ၢ်ဝံၤဒီးသုဂၢၢ်ထီၣ်ကဒါက့ၤ. ဖးဘံၣ်ခိၣ်ဒီးခိးဝဲဒၣ်န့ၣ် တၢ်တနၤန့ၣ် တၢ်တဲဝဲပှၤတၢ်တဟဲမၤစိာ်အီၤနီတမံၤယံၤဘၣ်. မံဘၣ်ဝဲလၢဘျဲမံလီၤ. မ့မ့ၢ်လၢမိၤဆိဖးဒိၣ်ဖးတကံၤဒုးခီၣ်ဒ့ဒုး ပှၤ တစဲးဖိတမှဲးဖိကန့ၣ် သ့ၣ်ကစၢ်ကူဝဲဘျါသဝးန့ၣ် ဘၣ်နီတမံၤလိာ်. ဒီးတုၤလၢမုၢ်ဝါထီၣ်တဘျီန့ၣ်, တုၤလၢမုၢ်ဝါထီၣ်န့ၣ် သုသ့ၣ်န့ၣ် တၢ်တဲဝဲမံဝဲတုၤလၢမုၢ်ဟဲထီၣ်ညါ. အဃိန့ၣ်ဒီးတုၤလၢမုၢ်ဝါထီၣ်န့ၣ် ဝံထီၣ်ကဒီးဝဲတၢ်ဟိညၣ်ဃ့ ပှၤတၢ်ဟိဒုးတၢ်မၤဝဲထံန့ၣ်အညၣ်လဲၤလဲၤလီၤဝဲန့ၣ်, အဃံသ့ၣ်တပာ်ဘၣ်. အတၢ်တၢ်ဟိတဒုဒုး ဝံဝဲဖဲန့ၣ် န့ၢ်မးတဂၤဖိတဝံဖိ တဂၤဖိတဝံဖိန့ၣ် တဲလီၤဝဲသးဧၢ, မ့ၢ်လဲၤတၢ်ဆူညါဒုး တလိၣ်လၢၤလၢကဘၣ်ဃုအီၣ်ခးအီၤတၢ်လၢၤဘၣ်. နတၢ်ဟိဒီဒုညါဒီး ပိာ်တၢ်ဝဲလွံၢ်ဂၤဒီး, တဘျီန့ၣ်တဲလီၤဝဲသးဘၣ်နၤဘၣ်နၤဒီး ထွဲဒီးခီၣ်ဒီးသုသ့ၣ်န့ၣ် လဲၤကဒီးဝဲဆူညါန့ၣ်လီၤ. ကဲ, ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် ဖးလံာ်ကျိတၢ်လဲၤကျဲအကူး 42 ကူးဒုးကတၢၢ်ဝဲဒၣ်ဖဲလီၤ. အဃိဒီး ယတဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤ. စံးဘျုးအဝဲကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ, ဒီးမ့ၢ်လၢခဲဂီၤဟါတခီဒီး ယကဟဲက့ၤတဲလၢဖိၣ်ဃဲလူၤကစၢ်ယွၤသ့ၣ်ညါဒံးဘၣ်, အမၤခါတဘူၣ်ဒံးဘၣ်. အဝဲဒၣ်မ့ၢ်လီၤတံၢ် ဃုတၢ်ဂီၤတၢ်ဖီၣ်မ့ၢ်ဘၣ်ခဲလၢာ်ခဲဆ့ ဒီးယကတဲ, အဃိန့ၣ်တကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ်ဘၣ်သုကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်သုလၢမုၢ်တကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုးလီၤနီၤ.